တၢ်ကူတၢ်ကၤလၢတၢ်ကွံာ်ဒူၣ် ယတဲပျးသု ယအိၣ်တသ့ဘၣ်ယကွၢ် လၢယၤယမၢလီၤဘၣ်တၢ်ကူတၢ်ကၤလၢဒ့မုၣ်ဖံဘိစီၤ အကဲဒၣ်အဝဲဆ့ကၤန့ၣ် quality ဂ့ၤတကွၢ်တၢၢ်လီၤ ယပှ့ၤမ့ၢ်န့ၢ်န့ၣ် ပှ့ၤအီၤတဲအါတၢ်လၢတဂ့ၤလီၤ ဆ့ကၤတဒူၣ်န့ၣ် သုပှ့ၤမ့ၢ်တကဲဘၣ်န့ၣ် ပှ့ၤလၢတဂ့ၤ အိးထီၣ်အီၤဒီးလၢဆ့ကၤတဘ့ၣ်န့ၣ် ပှ့ၤမ့ၢ်တကဲဘၣ်န့ၣ် ပှ့ၤနီတဂၤလၢတဂ့ၤ ပှၤမ့ၢ်ဝံၤလံန့ၣ် နီၢ်ဒါဒီဧါ မ့ၢ်တၢ်ဒုးဒီတဒူၣ်န့ၣ်လဲၣ်န့ၣ် အဝဲတဝံၤန့ၢ်နီတဘျီဘျီလၢၤဘၣ်. ဂီၤလၢအဂ့ၤ ဟါလၢအဂ့ၤနီၤ, တနံၤညါအံၤန့ၣ် ပကထံၣ်နီၣ်မိၢ်နီၢ်နီၢ်တဲဒၣ်မး. ယၤန့ၣ် တၢ်ဂ့ၢ်တခါပှၤမ့ၢ်ဟဲစးမ့ၢ်အါန့ၣ် ယကဘၣ်တဲမးနီၤ, ယကဘၣ်တဲမးယသူၣ်မံသးမုာ်အဃိသတးန့ၣ် ပကြၢးကွၢ်ထံ Okay နီၤ. What is that? ကဲန့ၣ် တၢ်အီၣ်တၢ်အီ. Have a sweet December, sister. Thank you. Same to you. Merry Christmas coming. အဝဲဒၣ်ပှၤတဲဝဲဒၣ်, ယနၢ်ဟူဝဲဒၣ်မးနီၤ, ယသးခုဒိၣ်မးလီၤ, ယ တနံၤညါအံၤတဟဲတဲထံလီၢ်ကီၢ်ပူၤတၢ်ဂ့ၢ်တၢ်ကျိၤဘၣ်နီၤ, ကတဲတၢ်ဘၣ်ဃးဒီးလၢဖိသၣ်လၢဟဲပြၢတၢ်သ့ၣ်တဖၣ်အဂ့ၢ်အကျိၤတစဲးဖိဒီးတၢ်လၢ အကဲထီၣ်သးလၢကီၢ်အမဲရကၤလၢအဝဲဒၣ် ပဝဲပှၤကညီဖိသ့ၣ်တဖၣ်ကြၢးပာ်သူၣ်ပာ်သးဒီး အဲၣ်ဒိးတဲဝဲဒၣ်ဘၣ်ဃးဒီးလၢပှၤဒဲကဝီၤဖိမ့ၢ်အိၣ်လၢထံဆၢကီၢ်ဆၢမ့ၢ်ဂ့ၤသ့ၣ်တဖၣ်န့ၣ် အတၢ်တိုက်ဆိုင်မှုသ့ၣ်တဖၣ်န့ၣ် တၢ်လၢပကြၢးပလီၢ်ပသးလၢပကဲဒၣ် ပှၤတကလုာ်လၢပထံပကီၢ်တအိၣ်ဘၣ်န့ၣ် ပကဘၣ်ပလီၢ်ပသးလၢတၢ်ဂ့ၢ်တၢ်ကျိၤ အဝဲ တၢ်ဂ့ၢ်မနုၤလဲၣ်န့ၣ် အဝဲဒၣ်ပကဟဲဒုးသ့ၣ်ညါလိာ်သးဖဲအံၤမ့ၢ်နီၤ. ဒီးပက compare ဝဲဒၣ်တၢ်သ့ၣ်တဖၣ်န့ၣ် အဝဲကဲလၢ real life လၢအကဲထီၣ်သးလၢနီၢ်ကီၢ်လီၤမ့ၢ်နီၤ. Okay. အဝဲဒၣ်ယကဟဲတဲဒၣ်ဘၣ်ဃးဒီးလၢ ယ internet တခါအံၤ အဝဲလီၤတဲာ်လီၤတဲာ်ယသးစီနၤ. ဒီးကတဲတခါလၢတၢ်ပြၢ, တၢ်ပြၢန့ၣ် ခီဒုန့ၣ် ပှၤကညီတနီၤဟဲသံကွၢ်လၢယက grade ဒ်လဲၣ် ဒ်ယတဲပၠးလီၤ အဆိသ့ၣ်တဖၣ်န့ၣ် ယတဲပၠးလီၤ ဒ်ယတဲပၠးလီၤဝံၤလံ. ဘၣ်ဆၣ်သနာ်က့န့ၣ် အဝဲဒၣ်ဝဲတဲအလၢယကအိးထီၣ်ဝဲဒၣ်ဟုစဲးသီဒီးလၢ ဖှံးထီၣ်ဆံးလဲၣ်မ့ၢ်နီၤ, လၢပကတဲဖှံးထီၣ်ဆံးလဲၣ်န့ၣ်, ဒီးအဝဲန့ၣ်ခီဒုန့ၣ်နီၤ အဝဲမူတံၤအီၤသးဝဲဒၣ်လၢ ယ judge သၢဂၤ, ယ judge သၢဂၤန့ၣ် ကဘၣ်ကနၣ်ဝဲဒၣ် ပှၤကညီ 34 ဂၤခဲလၢာ်ဝံၤန့ၣ် judge တဂၤန့ၣ် ကဘၣ်ဟဲဆှၢန့ၢ်ယၤ ပှၤလၢအစံးဆၢတၢ်လၢအဝဲသ့ၣ်စဲးဝဲ, ပှၤလၢအစံးဆၢတၢ်လၢလၢပှဲၤပှဲၤ, တဂၤန့ၣ်အဂၤ 10, တဂၤန့ၣ်အဂၤ 10, တဂၤန့ၣ်အဂၤ 10. ဒီးပတဲဒိ judge သၢဂၤဟဲဆှၢန့ၢ်ယၤ ပှၤကညီအမံၤတဂၤန့ၣ်အဂၤ 10, တဂၤန့ၣ်အဂၤ 10, အဝဲဒၣ် အကဒံးဒ်သိးလိာ်သးအိၣ်, ဒီးအဝဲသ့ၣ်အစဲးပှၤကညီတဂၤတဂၤနာ်က့န့ၣ် အကဒ်သိးလိာ်သးလၢအအိၣ်လီၤ. အတဲဒိယ judge တၢတၢတဂၤလၢ ယ judge အဝဲဒၣ်သၢဂၤတဂၤန့ၣ်န့ၣ် အဝဲစဲးဒၣ်နီၣ်ဂံၢ် 23 ဒ်ဒ်သိးလီၤ. ဒီးယ judge ဝဲ ယ judge တၢခံသၢသၢဂၤလၢာ်န့ၣ် အစဲးဝဲဒၣ်နီၣ်ဂံၢ်ပတဲဒိ 35 န့ၣ်, 35 န့ၣ် နီၣ်ဂံၢ် 35 န့ၣ် ဘၣ်တၢ်စဲးအီၤလၢ judge ကိးဂၤဒဲးလီၤ. မ့မ့ၢ်အိၣ်ယဲန့ၣ်ခီဒုန့ၣ် ပှၤကညီလၢပှၤစဲးအီၤကိးဂၤဒဲးတဂၤန့ၣ် အဝဲဒၣ်ပကတဲလဲၣ် ပကက့ၤကွၢ်ကဒါက့ၤလၢအဝဲသ့ၣ် share အဝဲသ့ၣ် view ဒီးအဝဲသ့ၣ်တဲတၢ်သၢ အဝဲသ့ၣ်တဲတၢ် အဝဲပကတဲလဲၣ် ပတဲဒိပှၤတဂၤန့ၣ်န့ၣ် judge သၢဂၤလၢာ်မ့ၢ်လဲၤစဲးအီၤတဂၤဃီခီဒုန့ၣ် အကဲဒၣ်ပှၤတဂၤန့ၣ် အဝဲနုာ်သ့. ဒီးပှၤကညီတနီၤနီၤခီဒုန့ၣ် ပတဲဒိ judge တနီၤနီၤန့ၣ် ကဟ့ၣ်ယၤနီၣ်ဂံၢ်လၢ မ့ၢ်အနီၣ်ဂံၢ် 22 န့ၣ် အဝဲသ့ၣ်စဲးဝဲသၢဂၤလၢာ်လီၤ. နီၣ်ဂံၢ် 25 န့ၣ် စဲးဝဲသၢဂၤလၢာ်လီၤ. နီၣ်ဂံၢ် 34 န့ၣ် စဲးဝဲဒၣ်သၢဂၤလၢာ်လီၤ. မ့ၢ်လၢပှၤသၢဂၤန့ၣ် ထီၣ်ထူၣ်လံ ယဲန့ၣ်ခီဒုန့ၣ် ပကက့ၤကွၢ်ကဒါလီၤလၢ အ view ဒီး အဝဲဒၣ် အ share ဒီးအ like ပကက့ၤ compare ကဒါ. ဝံၤဘျီဒုန့ၣ် မ့မ့ၢ်လၢပတဲဒိပှၤတဂၤန့ၣ် ပှၤစဲးအီၤခံဂၤ, judge ပှၤတဂၤန့ၣ် နီၣ်ဂံၢ် 30 န့ၣ် judge စဲးအီၤခံဂၤ တစဲးဘၣ်တဂၤ. ဘၣ်ဆၣ်သနာ်က့ ပကလဲၤကွၢ်ဒီးပှၤကညီနီၣ်ဂံၢ် 28 ဒီး judge စဲးအီၤခံဂၤ တစဲးဘၣ်တဂၤ. ဘၣ်ဆၣ်သနာ်က့န့ၣ် ပကဘၣ်က့ၤကွၢ်ဒီးလၢအဝဲအ view အ share အ likes ဒီးအတၢ်စံးတၢ်ကတိၤအဖီခိၣ်ကဒီးယဲန့ၣ်နီၤ. ပက grade ဝဲဒၣ်ဒ်န့ၣ်. အတမ့ၢ်လၢပက grade ထဲလၢပှၤန့ၢ် view အါဒီးပှၤန့ၢ်တၢတမ့ၢ်ဘၣ်. ပကဘၣ်ကွၢ်လၢ judge အဝဲဒၣ်ပတဲဒိ နကလဲၤထီၣ်သးဝံၣ်တၢ်မ့ၢ်ယၤ နကလဲၤထီၣ်မၤ presentation ယၤ ယစဲးတၢ်တဂၤန့ၣ် judge လၢဝဲဒၣ်ဟီဒ်န့ၣ် အိၣ်ဒီး comment အတစဲးဝဲဒၣ်ဘၣ်. ဒီးဝဲဒၣ်ဟီဒ်စဲးဒီးယဲန့ၣ် မ့မ့ၢ်လၢပှၤကညီတဂၤလဲၤထီၣ်တဲတၢ် ဝဲဒၣ်တဲအိၣ် excellent ဝဲတဂၤစဲး ဝဲတဂၤစဲးသၢဂၤလီၤဒ်န့ၣ် ပှၤတဂၤန့ၣ် ခီဒုကဒိးန့ၢ်ဝဲဒၣ် grade လၢ 100% ပှဲၤလၢအဝဲဒၣ်မ့ၢ်နီၤ. ပက grade ယဲန့ၣ်မ့ၢ် ပ grade လၢအဝဲဒၣ် quality ပက grade လၢအဝဲဒၣ်အိၣ်ဒီး value ပက grade လၢအိၣ်ဒီးဝဲဒၣ်လၢအသယုၢ်မ့ၢ်နီၤ ယဲန့ၣ်. အတမ့ၢ်လၢပမၤအသးလၢညါခါကဝီၤလၢ view အါတဂၤဒီး ပဟ့ၣ်တၢ်ယဲန့ၣ်တမ့ၢ်ဘၣ်နီၤ. အဝဲတခါန့ၣ် တၢ်တခါန့ၣ် ခီဒုန့ၣ် တၢ်တဝီညါအံၤန့ၣ် ယတဲပာ်လၢအခီၣ်ထံးလံ ကအိၣ်ဒီး judge သၢဂၤ, ဒီးယ judge သၢဂၤန့ၣ်န့ၣ် ခဲခဲန့ၣ် အဝဲသ့ၣ်စးထီၣ်ကနၣ်ဝဲဒၣ်ဖိသၣ်တဒူၣ်န့ၣ်လံ. ဒီးယဆိကမိၣ်န့ၣ် အဝဲသ့ၣ်သၢဂၤလၢာ်ဆှၢန့ၢ်ယၤဖိသၣ်အမံၤ ပှၤပြၢတၢ်ဖိ တဂၤန့ၣ် အဂၤ 10 မ့ၢ်တုၤခဲလၢာ်လၢ ခဲလၢာ်လံဘျီဒုန့ၣ် ယကဘၣ်က့ၤ compare ကဒါက့ၤအဝဲသ့ၣ် okay ပတဒိနီၣ်ဂံၢ် 3 န့ၣ် judge သၢဂၤလၢာ်စဲးအီၤ, ဒီး judge သၢဂၤလၢာ်စဲးအီၤအဃိသတးန့ၣ် ပကပာ်အီၤ နီၣ်ဂံၢ် 2 နီၣ်ဂံၢ် 5 နာ်က့ judge သၢဂၤလၢာ်စဲးအီၤ, နီၣ်ဂံၢ် 8 နာ်က့ judge သၢဂၤလၢာ်စဲးအီၤ, ပှၤသၢဂၤလၢ judge စဲးဝဲဒၣ်သၢဂၤလၢာ်န့ၣ် ယကဘၣ်က့ၤကွၢ်ကဒါက့ၤလၢအ like အ share အ view ကဒီးမး မတၤဂၤလၢ ဖဲလဲၣ်တဂၤလၢ on the top ဒီးလဲၣ် ယဲန့ၣ်. ပတဲဒိပှၤကညီတနီၤနီၤန့ၣ် ပှၤကညီတနီၤနီၤန့ၣ် အကန့ၢ်ထဲလၢ 10K လီၤ, 10K view လီၤ. ဘၣ်ဆၣ်သနာ်က့ လၢအဝဲဒၣ် judge list ပူၤန့ၣ် အမ့ၢ်အိၣ်ဝဲဒၣ်လၢ judge ကိးဂၤဒဲး ကဲးအတၢ်စံးတၢ်ကတိၤခီဒ်န့ၣ် အဝဲဒၣ်ပှၤတဂၤန့ၣ် 10K နာ်က့န့ၣ် အဝဲအိၣ်လၢ top သ့စ့ၢ်ကီးလီၤ. ပှၤပတဲဒိ judge မ့ၢ်တဲယၤလၢ တဂၤလီၤ, မ့ၢ်တဲဒိလၢပှၤကျါန့ၣ် တဂၤလီၤ, လၢ judge အီၤကိးဂၤဒဲးခီဒ်န့ၣ် ပှၤတဂၤန့ၣ် အ view န့ၣ် မ့ၢ်အိၣ် 10K နာ်က့န့ၣ် အဝဲန့ၢ်တၢ်သ့လီၤမး. ကဲန့ၣ်နီၤ, အဘၣ်လဲၣ်န့ၣ် အဝဲ ပှၤကညီတနီၤနီၤခီဒု အဝဲကကွၢ်လၢ ပကဲသိးဒီးလၢ ပှၤပြၢလၢတၢ် ပကဲသိးနပာ်လီၤတၢ်ဂီၤဘျီဒီး ပှၤပြၢလၢတၢ်ဂီၤ ပာ်လီၤ post တမ့ၢ်ဘၣ်မးနီၤ အဝဲအံၤန့ၣ် ပှၤပြၢဒၣ်ဝဲန့ၣ် ပကွၢ်လၢ quality ဒီးပှၤတဂၤတဂၤ confidence အိၣ်ထဲလဲၣ်, ဒီးအ knowledge အိၣ်ထဲလဲၣ်အဃိသတးန့ၣ် ဘၣ်မနုၤအဃိသတးလၢတနီၤနီၤန့ၣ် အ view စးလဲၣ်, ဘၣ်မနုၤအဃိသတးလၢတနီၤနီၤန့ၣ် အတဲဒၣ်န့ၣ် very အဝဲဒၣ် very အဝဲဒၣ်ပကတဲလဲၣ် specific ဘၣ်ဆၣ်သနာ်က့အ view န့ၣ် စးန့ၣ်မး ပှၤကညီဃၣ်ဃၢၤန့ၣ် ခီဖျိလၢမနုၤလဲၣ်, နီၣ်ဂံၢ်တၢဘၣ်သ့ၣ်အ fan ကစး, နီၣ်ဂံၢ်ခံအကမ့ၢ်ဒၣ်ပှၤကညီတဂၤလၢ အဝဲဒၣ်အသကိးတအိၣ်အါက့ဘၣ်မတၤဒ်လဲၣ် ကဲန့ၣ်အိၣ်, ဝဲဒၣ်ပမၤတၢ်ပြၢတခါအံၤန့ၣ် ပတကွၢ်လၢ view အါဘၣ်, ပတကွၢ်လၢ အဝဲဒၣ်ဘၣ် ပကွၢ်လၢ judge အတၢ်ဆၢတဲာ် judge မ့ၢ်စဲးဝဲဒၣ် ပတဲဒိ judge အဆှၢန့ၢ်ယၤပှၤမံၤန့ၣ် ယဲၢ်ဂၤလၢအဝဲသ့ၣ်စဲးဖှိၣ်ဝဲဒၣ် အမ့ၢ်ကဲန့ၣ်ခီဒ်န့ၣ် ယဘၣ်က့ၤဆၢတဲာ်ကဒါလၢ အ view လၢအ share ဒီး အဝဲဒၣ် အတၢ်စံးတၢ်ကတိၤ အဝဲဒၣ် အ action အ quality confidence ဖိဒံဖိသၣ်အါဂၤလၢအပြၢဒၣ်ဖဲန့ၣ် အ confidence လၢ speaking န့ၣ် အအိၣ်အိၣ် အတအိၣ်ဘၣ်သ့ၣ်အိၣ်, လၢအတအိၣ်ဘၣ်တဒူၣ်န့ၣ် အ confidence တအိၣ်ဘၣ်နာ်က့ဒီး တဲဒၣ်နာ်က့န့ၣ် အဝဲတဲဒၣ်ဘၣ်အိၣ်ယဲၢ်န့ၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် အဝဲဒၣ်တုၤလၢပမ့ၢ်ကွၢ်ယဲၢ်န့ၣ်ဘျီ ပကွၢ်ခဲလၢာ်ခဲဆ့လီၤမ့ၢ်နီၤ, တမ့ၢ်လၢပကွၢ်ဝဲဒၣ်ဘၣ်. နမ့ၢ်လဲၤပြၢတၢ်လၢတၢ်မဲာ်ညါ လၢ America ကါထါလဲၣ်မ့ၢ်ဂ့ၤ နကွၢ်တပြၢလၢ အဝဲဒၣ်ပကတဲလဲၣ် တၢ်သးဝံၣ်သးဆၢမ့ၢ်ဂ့ၤ music ကပၤမ့ၢ်ဂ့ၤန့ၣ် နသးဝံၣ်တၢ် နမ့ၢ်သး နသးဝံၣ်တၢ်နကလုၢ်မုာ်ဝဲမုာ် နမ့ၢ်သးပ့ၤနီၣ်ဘၣ်ဖုး အဝဲဒၣ်တၢ်သးဝံၣ်အသၣ်ဖျၢၣ်တစဲးနာ်က့န့ၣ် နမၤယီၤလံထံဧါ. အဃိန့ၣ် အဝဲပကကွၢ်တၢ်တဒူၣ်န့ၣ်ခဲလၢာ်ခဲဆ့လီၤ. အဃိန့ၣ် ဘၣ်ဆၣ်သနာ်က့န့ၣ် this competition န့ၣ် ဖိသၣ်အါဒံအါဂၤတစံးဆၢဝဲဒၣ်တၢ်ကတိၤ လၢယဘၣ်သးနၢ်ဟူဘၣ်နာ်က့ သုတလိၣ်တဲယဲသိးယၤဘၣ်. ဘၣ်ဆၣ်သနာ်က့ ယသ့ၣ်ညါဘၣ်ဝဲဒၣ်လၢသု ဂုာ်ကျဲးစၢးနီၣ်ဂံၢ်တၢ, နီၣ်ဂံၢ်ခံ that you guys have a more confidence, that's what make me happy. ယထံၣ်ဘၣ်လၢနသု confidence အိၣ်အါထီၣ်တပှၢ်ကတၢၢ်လီၤ. အဃိသတးန့ၣ် ယသးခုလီၤ. ဖိသၣ်သ့ၣ်တဖၣ်အံၤန့ၣ် ယဆိကမိၣ်န့ၣ် ပှၤကညီလၢမ့ၢ်ချုးမ့ၢ်နီၤ ကြၢးလၢသုဒုးအိၣ်ထီၣ်တၢ်ပြၢဒ်အံၤ မ့တမ့ၢ်ဘၣ်နာ်က့န့ၣ် သုက့ၤဒုးအိၣ်ထီၣ်လၢကၠိပူၤ, ပတဲကၠိတဖျၢၣ်တဖျၢၣ်န့ၣ်မ့ၢ် အဝဲဒၣ်အ budget မ့ၢ်အိၣ်န့ၣ်နီၤ ကြၢးလၢအဝဲသ့ၣ်ဒုးအိၣ်ထီၣ်တၢ်ပြၢဒ်အံၤလၢကၠိပူၤမ့ၢ်နီၤ. တလိၣ်လၢစူးဒိၣ်ဒိၣ်ဘၣ်နာ်က့န့ၣ် သုကဘၣ် entertain ဖိသၣ် သုကဘၣ် entertain အသိး leadership မ့ၢ်နီၤ. နကကဲထီၣ် leader တဂၤန့ၣ်န့ၣ် နကဘၣ်သ့စံးသ့ကတိၤလၢပှၤမဲာ်ညါ, တဘၣ်မ့ၢ်နဘၣ်သ့စံးသ့ကတိၤလၢတၢ်လီၢ်ခံဘၣ်. အဃိယအဲၣ်ဒိးတဲန့ၣ်မ့ၢ်နီၤ, နကဲကၠိသရၣ်မုၣ်နာ်က့န့ၣ် နကဘၣ်သ့စံးသ့ကတိၤလၢနကၠိဖိမဲာ်ညါ, နကဘၣ်ဟ့ၣ်တၢ်ဒိတၢ်တဲာ်, အဝဲဒၣ်နကဲဝဲဒၣ် ကသံၣ်သရၣ်နာ်က့န့ၣ် နကဘၣ်သ့စံးသ့ကတိၤတၢ်လၢပှၤဆါ အဝဲဘျီဒ်န့ၣ် နမ့ၢ်ကဲထီၣ်ဒၣ်သဒဲကဝီၤခိၣ်မ့ၢ်ဂ့ၤ, နကဲထီၣ်ခိၣ်နၢ်မ့ၢ်ဂ့ၤ, သုးဒ့ခိၣ်မ့ၢ်ဂ့ၤ, ကီၢ်ရ့ၣ်ခိၣ်မ့ၢ်ဂ့ၤ, အဝဲဒၣ်မုၣ်ပိာ်မုၣ်ကရၢခိၣ်မ့ၢ်ဂ့ၤ, နကဘၣ်သ့စံးသ့ကတိၤလၢတၢ်မဲာ်ညါ. အဃိသတးန့ၣ် တၢ်သ့ၣ်တဖၣ်န့ၣ် အရ့ဒိၣ်မးဒီး ယဟဲမၤဝဲဒၣ် presentation လၢအဖိဒံဖိသၣ်သ့ၣ်တဖၣ်ကမၤလိအါထီၣ်သးလီၤ. ဒီးအါဒံအါဂၤန့ၣ် they have very good confidence ဒီးယ feel အဝဲသ့ၣ်လီၤ. တနီၤနီၤန့ၣ် ဟဲ comment ယၤလၢ အဝဲသ့ၣ်တဲဒၣ် ဖိသၣ်န့ၣ် အတဲဒၣ်ကဲသိး အတဲဒၣ်တဘူၣ်ဘၣ် အပျံၤ KNU, အတမ့ၢ်အပျံၤ KNU ဘၣ်. နသုက့ၤကွၢ်ဆိဝဲ quality တခါခါလၢအဝဲသ့ၣ်တဲဝဲဒၣ်န့ၣ် အတမ့ၢ်အပျံၤ KNU ဘၣ်. အဝဲသ့ၣ်တသ့ၣ် တနီၤနီၤန့ၣ် တသ့ၣ်ညါဝဲလ့ၤတက့ၤဘၣ် ကညီကီၢ်တၢ်အိၣ်သးန့ၣ် အတမ့ၢ်အပျံၤတၢ်ဘၣ်. ဖိသၣ်တနီၤနီၤန့ၣ် တပျံၤတၢ်ဘၣ် နကွၢ်မဲာ်သၣ်ကိးတံၢ်လီၤ. ဘျီဒ်န့ၣ် ဖိသၣ်တနီၤန့ၣ် တဲဒၣ်န့ၣ် ကယဲၢ်မ့ၢ်အဝဲအသ့ၣ်ညါဒၣ်တဲဝဲခဲလၢာ်လီၤ. ဘၣ်ဆၣ်သနာ်က့န့ၣ် Let get into the political လၢဘၣ်ဃးဒီးလၢကညီတၢ်အိၣ်သးခီဒ်န့ၣ် အတနၢ်ပၢၢ် အမ့ၢ်နၢ်ပၢၢ်ဝဲဒၣ်န့ၣ် အတဲဝဲဘူး အတနၢ်ပၢၢ်ဝဲဒၣ်ဘၣ်ဟီ. ယဆိကမိၣ်န့ၣ် အဝဲဒၣ်တၢ်တခါန့ၣ်ဟီဒ်န့ၣ် အဝဲပကတဲလၢ လဲၤမ့ၢ်တစဲးဖိမ့ၢ်နီၤ, လဲၤမ့ၢ်တစဲးဖိ တၢ်တမ့ၢ်တၢ်အအၢဘၣ်. အဝဲသုကဘၣ်ဂုာ်ကျဲးစၢးတဘျီဒီးတဘျီန့ၣ် မၤဂ့ၤထီၣ်တစဲးဖိတစဲးဖိန့ၣ် အဝဲဂ့ၤထီၣ်လီၤ. အရ့တဒိၣ်လၢသုကဘၣ်သ့ၣ်ညါခဲအံၤဘၣ်. တၢ်ခဲလၢာ်ခဲဆ့န့ၣ် ကဘၣ်အိၣ်ဒီး confident ပတဲဒိခဲခဲန့ၣ် နသုထီၣ်ကၠိလၢ college လံ အါတက့ၢ်လၢပှၤဟဲပြၢတၢ်ဒ်န့ၣ် high school ပၢ်ခံဂၤသၢဂၤလီၤ. The most people are college student. န college student နာ်က့ the last year of the college student, third year, second year, first year. အဃိသတးန့ၣ် ပှၤကညီတဂၤလၢနမ့ၢ်ခါလီၤနခီၣ်လၢ college ပတီၢ်န့ၣ် you gotta be have a confident and then you have to have your own knowledge မ့ၢ်နီၤ, you have to have your own experience. တဘၣ်မ့ၢ်လၢတၢ်လၢနက့ၤခီလီၤလၢ college နယီၢ်လီၤတၢ်လၢ college န့ၣ် တၢ်ခဲလၢာ်ခဲဆ့န့ၣ် တဘၣ်မ့ၢ်လၢနမၤလိတၢ်ထဲတီၤပူၤတဂ့ၤ, တဘၣ်မ့ၢ်ထဲလၢနမၤလိတၢ်လၢကၠိပူၤတဂ့ၤ, နကဘၣ်မ့ၢ်ပှၤကညီတဂၤလၢ တုၤလၢနတုၤလီၤလၢ college ပတီၢ်လံဘျီဒ်န့ၣ် your knowledge have to be wider နီၤ, အကဲန့ၣ်အဃိန့ၣ် ဒီးဖိသၣ်တနီၤနီၤန့ၣ် ဖိသၣ်တဒူၣ်အတကျၢၤပျံၤ KNU ဘၣ်, ဖိသၣ်တဒူၣ်အတကျၢၤပျံၤတၢ်ကရၢကရိဘၣ်, ယကွၢ်အဖိသၣ်န့ၣ် အဝဲဖိသၣ်တဒူၣ်န့ၣ် အဝဲကဲဒၣ် အမဲာ်သၣ်ချံမ့ၢ်ဂ့ၤ, အတၢ်စံးတၢ်ကတိၤမ့ၢ်ဂ့ၤန့ၣ် ဖျါဝဲဒၣ်လၢတၢ်တီတၢ်လိၤလီၤ, တၢ်စီတၢ်ဆှံလီၤ, ခါလၢာ်တပၣ်ဘၣ်, ခါလၢာ်တအိၣ်ဘၣ်. ဘၣ်မနုၤအဃိသးလၢအဝဲသ့ၣ်တသ့ၣ်ညါဒၣ်တၢ်ခဲလၢာ်ခဲဆ့လၢ ထံလီၢ်ကီၢ်ပူၤတၢ်အိၣ်သးဘၣ်လဲၣ်န့ၣ်, အဝဲသ့ၣ်န့ၣ် လဲၤထီၣ်ကၠိ, မၤလိတၢ်ဖဲတီၤပူၤ, ဒီးမၤလိတၢ်ဖဲတီၤပူၤဝံၤလီၤဒ်န့ၣ် က့ၤကၠီၤလၢဟံၣ်ဖဲတီၤပူၤ, ဖးဖဲ ဖးလံာ်လၢန့ၣ်လၢတီၤပူၤ, လဲၤဒိးစဲးကဒါ ဖျိတတီၤတတီၤယဲန့ၣ်လီၤ. အအါဒၣ်တၢ်တက့ၢ်ယဲန့ၣ်အဃိသတးန့ၣ်လီၤ. အတမ့ၢ်လၢအပျံၤတၢ်ဘၣ်, အတပျံၤတၢ်ဘၣ် ဖိသၣ်တဒူၣ်အံၤ, ဖိသၣ်တဒူၣ်န့ၣ် နကွၢ်ဝဲတနီၤနီၤန့ၣ် အဝဲသ့ၣ် very confident of the talking န့ၣ် ဘၣ်မနုၤအဃိသတးလဲၣ် အဂုာ်ကျဲးစၢးဝဲဖးအါညါနကွၢ်ဝဲ, အတမ့ၢ်ပှၤကညီတနီၤန့ၣ် ကအဲၣ်ဒိးတဲလၢ နဖိသၣ်ဒူၣ်တဲဒၣ်ဘူၣ်ဧါ, အတပျံၤ KNU ဘၣ်, အတပျံၤဘၣ်. KNU န့ၣ် တနီၤနီၤ 34 ဂၤအကျါန့ၣ် လဲၤသံကွၢ်တနီၤနီၤ KNU န့ၣ် မတၤဂၤလဲၣ်မးန့ၣ် ဘၣ်သ့ၣ်တသ့ၣ်ညါတၢ်ဘၣ်. အအံၤန့ၣ် 34 ဂၤအကျါန့ၣ် လဲၤသံကွၢ်ဝဲအီၤ, DKBA သုး အဝဲဒၣ်သုး DKBA သုးခိၣ်ကျၢၢ်မတၤဂၤလဲၣ် အတသ့ၣ်ညါဝဲဒၣ်ဘၣ်. အဝဲဒၣ်အကသ့ၣ်ညါ BGF သုးခိၣ်ကျၢၢ်မတၤဂၤလဲၣ် အကသ့ၣ်ညါလၢဘိၣ်ဆံၣ်သူလီၤ. ဘၣ်ဆၣ်သနာ်က့ BGF သုးခိၣ်ကျၢၢ်တမ့ၢ်ဘိၣ်ဆံၣ်သူဘၣ်. အဃိန့ၣ် ခဲခဲအံၤန့ၣ် နလဲၤသံကွၢ်ဝဲ နသုကညီကီၢ်ခိၣ်ခဲမတၤလဲၣ် ဖုဖုကွဲၤထူဝ့မးန့ၣ် အဝဲသ့ၣ်တသ့ၣ်ညါဘၣ်အိၣ်ဒံး. အဃိသတးန့ၣ် ဖိသၣ်သ့ၣ်တဖၣ်အံၤန့ၣ် ယအဲၣ်ဒိးလၢ သုမ့ၢ်ပာ်သးလၢသုကဲထီၣ်ကၠိသရၣ်မ့ၢ်ဂ့ၤ, political မ့ၢ်ဂ့ၤ, medical တကပၤတၢ်အိၣ်သး, ဒီးသု No, turn off your Wi-Fi. I'm talking. Please. My internet is not working well. အဃိသတးန့ၣ် တနီၤနီၤန့ၣ် ကဆိကမိၣ်ဝဲဒၣ်ယကဲန့ၣ်မ့ၢ်နီၤ, အတမ့ၢ်ဘၣ်. ဒီးအဝဲဒၣ် အဝဲသ့ၣ်အံၤန့ၣ် confident အိၣ်တထဲအံၤန့ၣ် ယစံးဘျုးဘၣ်အဝဲသ့ၣ်လံ. လၢ ပတဲဒိတၢ်တမံၤလၢအဝဲသ့ၣ်တမၤဘၣ်ဝဲဒၣ်ဘၣ် မၤဘၣ်ဝဲဒၣ်ခဲခဲအံၤအဃိန့ၣ် အဂ့ၤဒိၣ်မးလီၤ. အဂ့ၤဒိၣ်မးလီၤ. အဃိန့ၣ် ဘၣ်ဃးဒီးလၢပှၤကညီလၢဘၣ်သးသ့ၣ်ညါဘၣ်သးလၢယကအိးထီၣ်တၢ်ပြၢကိးထီၣ်ပှၤကညီတၢခံသၢဆံလဲၤခီဒ်န့ၣ် အဝဲ ယကဘၣ်အိၣ်ခိးဒၣ်လၢယ judge သၢဂၤ mention န့ၢ်ယၤ the list of the people, 10 of each of the people န့ၣ် အဝဲဒၣ်ယကဘၣ် compare လီၤန့ၣ် ယကိးထီၣ်သ့လီၤမ့ၢ်နီၤ. ဝံၤလီၤဒ်န့ၣ်န့ၣ် တုၤလၢပက့ၤ compare ခီဒ်န့ၣ် ပှၤကညီလၢပှၤ choose judge မ့ၢ်ဘၣ်သးအီၤသၢဂၤလၢတဂၤန့ၣ်ခီဒ်န့ၣ် အကနၢၤဝဲဒၣ်သ့. တၢ်မ့ၢ်သး ပှၤကညီယဲၢ်ဂၤ ပှၤကဘၣ်ဆှၢန့ၢ်ယၤ ပှၤမံၤတဂၤအဂၤထံဂၤထံန့ၣ် ပှၤယဲၢ်ဂၤန့ၣ် judge ဘၣ်ဃး judge န့ၣ်တၢ်ဂၤ နီၣ်ဂံၢ်တၢနာ်က့ဘၣ်ဃးသးသၢဂၤလၢလီၤ, နီၣ်ဂံၢ်ခံနာ်က့ဘၣ်သးသၢဂၤလၢလီၤ, နီၣ်ဂံၢ်သၢနာ်က့ဘၣ်သးသၢဂၤလၢလီၤ, လွံၢ်ဂၤ တၢ်ယဲၢ်န့ၣ်ခီဒ်န့ၣ် ပှၤယဲၢ်ဂၤန့ၣ်ခီ ပဘၣ်က့ၤဃုထၢကဒါမတၤတဂၤလၢ အမၤအါကတၢၢ်တဂၤလဲၣ်ခီဒ်န့ၣ် ပက့ၤဟ့ၣ်ဝဲဒၣ်ဖဲန့ၣ်သ့မ့ၢ်နီၤ, ပကမၤယဲၢ်န့ၣ်ခီဒ်နီၤနီၤ. လၢအခီၣ်ထံးလံၤလံၤလီၤ ယတဲလၢယကမၤလၢ judge ယတမၤလၢ view တကပၤဘၣ်. ဘၣ်ဆၣ်သနာ်က့ အမၤ judge မ့ၢ်ဘၣ်သးဝဲဒၣ်ခဲလၢာ် အမၤမ့ၢ်ဒ်သိးန့ၣ် ပကဘၣ်က့ၤကွၢ်ဒၣ်လၢ view, share လၢ likes မ့ၢ်နီၤ. တမံၤဂ့ၤတမံၤဂ့ၤခီဒ်န့ၣ် ဘၣ်ဃးဒီးတၢ်ဂ့ၢ်တခါအံၤန့ၣ် ပှၤကညီလၢ ယခဲခဲန့ၣ် ယစွဲစူၤအိၣ်ပာ်ဝဲဒၣ် စ့တနီၤလံမ့ၢ်နီၤ. ယစွဲစူၤအိၣ်ပာ်ဝဲဒၣ်လၢစ့ယိၤန့ၣ် ထီၣ်ဘးဝဲဒၣ် 140000 နီၤ. အဃိန့ၣ် ပှၤကညီလၢအပြၢဒၣ် ပှၤကညီလၢအနုာ်လီၤပြၢဒၣ် သုမ့ၢ်ဘၣ်သးဒိးဘၣ်သးကိၣ်ပှ့ၤကိးဂၤဒဲး သုဟဲမၤစၢၤသ့, သုမ့ၢ်တမၤစၢၤဘၣ်ခီဒ်န့ၣ် ယစွဲစူၤန့ၣ်အိၣ်ဒၣ် 140000 လီၤ. ဒီး 140000 အကျါနာ်က့န့ၣ် ယကဘၣ်ဃုထၢ ဝဲန့ၣ်တဘၣ်ဆဲးလၢနီၣ်ဂံၢ်တၢခံသၢ price ဘၣ်နီၤ, ဒီးအဝဲဒၣ်လၢ အဝဲဒၣ်တၢ်ကပၤန့ၣ် 140000 ဟီဒ်န့ၣ် ယကဘၣ်ဃုထၢက့ၤဒၣ်ပှၤကညီလၢ အတဲဒၣ်အ technique ဒီးအ action အ confidence သ့ၣ်တဖၣ်န့ၣ် ပကဘၣ်ဃုထၢကဒါလၢ အဝဲဒၣ်အဖျဲးဖဲလဲၣ်တဂၤလဲၣ်တဂၤလဲၣ်န့ၣ်မ့ၢ်နီၤ. ဘၣ်ဆၣ်သနာ်က့လၢကဟ့ၣ်ကိးဂၤဒဲးဒ်သိးမဟါကတဝီ အဝဲဒၣ်ဃုပီၢ် 50 ကိးဂၤဒဲးခီဒ်န့ၣ် ယဆိကမိၣ်န့ၣ် အတကဲထီၣ်သးဘၣ်. အဘၣ်လဲၣ်န့ၣ် အဝဲဒၣ် တနီၤနီၤခီဒ်န့ၣ် အအိၣ်ဒီး technique တခါတခါ အိၣ်ဒီး unique တခါတခါလၢနကြိုက်မ့ၢ်နီၤ. အဃိသတးန့ၣ် ပှၤကညီလၢအကြၢးဒီးအကြၢးန့ၣ် ပကဟ့ၣ်လီၤယဲန့ၣ်မ့ၢ်နီၤ. အဃိန့ၣ် ပှၤကညီကီၢ်ခိၣ်မတၤလဲၣ် ပှၤကညီကီၢ်ခိၣ်ဒုးခဲခဲအံၤန့ၣ် တအိၣ်ကနဲတၢ်ကရၢကရိအခိၣ်လဲၤလဲၤလီၤမး. တၢ်သမ့ၢ်လၢဖုဖုကွဲၤထူဝ့ဒုး ပဝဲဒၣ်ပှၤကညီဒီတကလုာ်ဒုး အခီပညီလၢ KNU တကပၤန့ၣ် ဝဲဒၣ်တၢ်ကရၢကရိဒိၣ်ကတၢၢ်ဒီး အဝဲဒၣ်အဝဲသ့ၣ်န့ၣ် ပှၤကဲဝဲဒၣ်လၢ ကီၢ်ခိၣ်ပှၤကိးလၢကီၢ် ပ ပမ့ၢ်လၢပှၤကညီဖိဒီး ပမ့ၢ်ကိးလၢတၢ်ကရၢကရိခိၣ်နာ်က့န့ၣ် ပကိးလၢကီၢ်ခိၣ်နာ်က့န့ၣ်လီၤမ့ၢ်နီၤ. အဃိန့ၣ် ပှၤကညီလၢမ့ၢ်ဘၣ်သးသူၣ်အိၣ်သးအိၣ်မၤစၢၤဘၣ်သး individuals လၢ student တနီၤနီၤန့ၣ် သုစဲးအီၤ, ဒီးသုဘၣ်သးမၤစၢၤအီၤခီဒ်န့ၣ် သုမၤစၢၤန့ၢ်စ့ၢ်ကီးလီၤ. အဝဲသုဟဲစဲးသွဲယၤယဲသိးလၢအပူၤကွံာ်သ့, ဒီးမ့ၢ်လၢယကစၢ်ဒၣ်ဝဲ ယက့ အဝဲဒၣ်မ့ၢ်လၢ outside of the money from the အဝဲဒၣ် first place, second place, third place အီၤဒ်န့ၣ် အဝဲအိၣ်ပာ်ယက့န့ၣ် အိၣ်တကျး အဝဲဒၣ် တကျးလၢ 40000 မ့ၢ်နီၤ, တၢ်ပှၤကညီန့ၣ် 34 ဂၤ, ဘၣ်ဆၣ်သနာ်က့ တဂၤ ပှၤကညီလၢအန့ၢ်တၢခံသၢခီဒ်န့ၣ် ယတဟ့ၣ်လၢၤစွဲစူၤလၢၤဘၣ်. အဘၣ်လဲၣ်န့ၣ် နီၣ်ဂံၢ်တၢန့ၣ် 90000 လံ, နီၣ်ဂံၢ်ခံန့ၣ် 60000, နီၣ်ဂံၢ်သၢန့ၣ် 40000 လံအဃိသတးန့ၣ် ပှၤကညီန့ၣ် ပှၤဖိသၣ်ပြၢတၢ် 34 ဂၤန့ၣ် လၢယၤယတၢ်ထံၣ်န့ၣ်ဒုး everybody have their own skills, their own knowledge, their own styles, confidence လီၤမ့ၢ်နီၤ. Nobody is so bad. They have their own level of each မ့ၢ်နီၤ. အဝဲဂ့ၤဒိၣ်မးလီၤ. ဒီးယတၢ်ပြၢတခါနာ်က့ ယသးခုဒိၣ်မးလၢယမၤလီၤ, ဒီးယဘၣ်ဟ့ၣ်လီၤယသးတပှၢ်ကတၢၢ်က့ၤလီၤ. အဝဲ post လီၤတၢ်ဂီၤ video တနံၤ 34 ပူၤန့ၣ် တၢ်နဖိလီၤတထံၣ်ထံၣ်န့ၣ် န internet ဂ့ၤနာ်က့န့ၣ် အဝဲဟ့ၣ်နၤ နဘၣ်အိၣ်ခိးတပူၤတပူၤန့ၣ် ဖးယံာ်ညါက့ၤ, နမၤ phone ခံဖျၢၣ်ခံဖျၢၣ်အီၤဒီးနာ်က့ဖးယံာ်ဒံးဒၣ်. ဘၣ်ဒီးခဲကဲပဘၣ်က့ၤဘၣ်ကယကနၣ်ကဒါန့ၣ် ကန့ၢ်ဝဲဒၣ် 28 ဂၤလံ, တၢ်အိၣ်ဒံးဃုဂၤဒံးယဲ, ယဲယကနၣ်နာ်က့ ယကနၣ် through လီၤမ့ၢ်နီၤ, တမ့ၢ်ယကဲ judge ဘၣ်. ယ judge န့ၣ်အိၣ်လီၤလီၤဆီဆီလီၤ. ယ judge မ့ၢ်ဟ့ၣ်ယၤတၢ်စံးဆၢဒ်လဲၣ်ဒ်လဲၣ်မး ယကဘၣ်ဝဲဒၣ်လီၤ. အဘၣ်လဲၣ်န့ၣ် ယမ့ၢ်ကဲ judge ယဲယတအဲၣ်ဒိးလၢ I fair ဘၣ်. ယၤန့ၣ် ယတအဲၣ်ဒိးလၢအဝဲဒၣ် ယမ့ၢ်စဲးဒီးယတဲလၢယစဲး, ယမ့ၢ်တစဲးယတဲလၢယတစဲးဘၣ်. ယမ့ၢ်မၤလၢယကစၢ်တၢ်ဘၣ်သးခီဒ်န့ၣ် အဖျါလၢပှၤတဂၤတၢ်ဘၣ်သးအဃိသတးန့ၣ် ယဃုဒၣ်ပှၤကညီလၢကူၣ်ဘၣ်ကူၣ်သ့သၢဂၤလၢအဆၢထၢၣ်လၢတၢ်မ့ၢ်တၢ်တီလီၤ. ပှၤသၢဂၤန့ၣ်န့ၣ် အတအိၣ်လၢပှၤကညီနီတကပၤ, ဒီးအတအိၣ်လၢတၢ်ကရၢကရိနီတဖုဘၣ်, ကဲ community leader, ကဲ community ဝဲဒၣ်ဘျီဒီး တဲဒၣ်လၢလိၤလိၤလီၤမ့ၢ်နီၤ, မ့ၢ်တဘၣ်တဘၣ်ဘၣ် ကဘၣ်န့ၣ်ဘၣ်အဃိသတးန့ၣ် အဝဲဒၣ်ပှၤသၢဂၤန့ၣ်န့ၣ် အကဆၢတဲာ်ဒၣ်မ့ၢ်နီၤ. အဃိန့ၣ် အဝဲဒၣ် ပ judge သၢဂၤန့ၣ် နာ်က့ပစံးဘျုးဘၣ်လၢအမၤလိာ်အီၤတၢ်ဆၢကတီၢ်လၢယၤက့ၤ, ဒီးအဝဲကွၢ်န့ၢ်အဖိသၣ်တဒူၣ်န့ၣ် အဝဲ video ကိးဘ့ၣ်ဒဲးကိးဘ့ၣ်ဒဲး တဲကွၢ်ကွၢ်ကွၢ် ကနၣ်ကနၣ် ကွဲးနီၣ်ကွဲးနီၣ်ကွဲးနီၣ် မံကမၣ်သး ပှၤကညီ 34 ဂၤန့ၣ် ကဘၣ်လဲၤကနၣ် you have to go through all 34 people, just listen to each one of them and get the information န့ၣ် အဝဲဒၣ်တမ့ၢ်တၢ်ညီဘၣ်မ့ၢ်နီၤ. အဃိသတးန့ၣ် ပှၤကညီလၢသူၣ်အိၣ်သးအိၣ်အပှၤကလုာ်ဒီး အဲၣ်ဒိးပှၤ အဝဲဒၣ်အပှၤကညီဖိသ့ၣ်တဖၣ်လဲၤထီၣ်လဲၤထီန့ၣ် ဟဲစဲးသွဲယၤမ့ၢ်နီၤ. ပှၤတဲဒၣ်အလိၣ်မရှိအလိၣ် အလိၣ်မရှိအလိၣ်စးတမ့ၢ်ဘၣ်မး တၢ်မၤကဲအံၤန့ၣ် ပှၤကညီလၢအပူၤကွံာ်သ့ၣ်တဖၣ်န့ၣ် မၤအါန့ၢ်မးပှၤဒံး. အဝဲဒၣ်သရၣ်မုၣ်ကၠိခိၣ်တနီၤနီၤလၢယထံၣ်ဘၣ်လၢညါခါယထီၣ်ကၠိအဆၢကတီၢ်န့ၣ် တလါန့ၣ်ယဲၢ်ပီၢ်နီၤ အဝဲသ့ၣ်န့ၣ် တလါယဲၢ်ပီၢ်န့ၣ် ဟ့ၣ်လီၤသးညါ ကဲသိးပှၤကညီဖိကသ့လံာ်သ့လဲၣ်. ယဲ ယတၢ်မၤတဒူၣ်အံၤဘၣ် ဆိကမိၣ်လၢယမၤတပှၢ် ယတမၤတပှၢ်ဒံးဘၣ်. ယမၤတၢ်ဝဲအံၤ ယယီၢ်သရၣ်မုၣ်ကၠိခိၣ်သ့ၣ်အခီၣ်လၢ် ယယီၢ်သရၣ်မုၣ်လၢကီၢ်ပူၤလၢကီၢ်သူလ့ၤအပူၤ န့ၢ်ဒၣ်တနံၣ် 75000 ပီၢ်လၢစ့ယိၤသိၣ်လိဝဲတၢ် လၢအဝဲဒၣ် တၢ်စူၤကျါ လၢတလးပၢ်ဖီလာ် လၢအဝဲဒၣ်ကဘီယူၤဖီလာ်န့ၣ် ယယီၢ်ဝဲသ့ၣ်ခီၣ်တချုးဒံးဘၣ်. ယဲယမၤလၢ sofa ခိၣ်ဝဲယၤ ယမၤလၢ sofa ခိၣ် ယမၤလၢ computer ပူၤ ယမၤလၢ phone ပူၤဧါ. အဃိသတးန့ၣ် တၢ်တဒူၣ်အံၤန့ၣ် အဝဲပ့ၤပၢ်သ့ၣ်ဂ့ၤန့ၣ် ပ့ၤပၢ်ခိၣ်နူာ်တစဲးတမှဲလီၤ. ယတသူၣ်လၢာ်သးလၢာ်လၢကစၢ်ဘၣ်. ကလဲၣ်ကစၢ်တလီၤဘှံးလီၤတီၤဘၣ်န့ၣ် လီၤဘှံးလီၤတီၤနာ်က့ လီၤဘှံးလီၤတီၤတမျိုးမးန့ၣ်. အဃိသတးန့ၣ် သုမ့ၢ်ဘၣ်က့ၤကွၢ်ကဒါက့ၤ ကၠိသရၣ်သရၣ်မုၣ်တနီၤန့ၣ် အတမ့ၢ်လၢအလီၢ်ကီလါလဲအသိၣ်လိတၢ်ဘၣ်. ကၠိသရၣ်မုၣ်တနီၤနီၤန့ၣ် အအဲၣ်ဒိးလၢအကစၢ်ကျိၤကျါန့ၣ် ဂုာ်ကျဲးစၢးသပှၢ်ဝဲဒၣ် န့ၢ်လါလဲတလါန့ၣ် နွံပီၢ် 50 လီၤ ခဲခဲသုသ့ၣ်ညါ မၤတပှၢ်လီၤ. တမ့ၢ်လၢလုၢ်အီၣ်မါန့ၢ် လုၢ်အီၣ်ဝၤ လုၢ်အီၣ်ဒံၣ်ဖိန့ၢ်ဘၣ်ယၤ မၤ အဘၣ်လဲၣ်န့ၣ် အဝဲသ့ၣ်အဲၣ်ပှၤကလုာ် အဝဲသ့ၣ်အဲၣ်ပှၤကလုာ်. အဃိန့ၣ် ပကဘၣ် appreciate ဝဲဒၣ် ကၠိသရၣ်သရၣ်မုၣ်သ့ၣ်တဖၣ်န့ၣ် ဒိၣ်မးလီၤ. တၢ်ခဲလၢာ်ခဲဆ့လၢပှၤထံလီၢ်ကီၢ်ပူၤပှၤမၤန့ၣ်မး ယ honor ဒိၣ်ကတၢၢ်န့ၣ် ယ appreciate ဒိၣ်ကတၢၢ်န့ၣ် ကၠိသရၣ်သရၣ်မုၣ်လီၤ. လၢကၠိသရၣ်သရၣ်မုၣ်အိၣ်အဃိသတးန့ၣ် ပဝဲဒၣ်ပှၤကညီဖိသ့ၣ်တဖၣ်န့ၣ် အလံာ်အလဲၢ်တလီၤမၢ်ဒံးဘၣ်န့ၣ်ဧါ. ပကဘၣ်ပာ်ဒိၣ်ပာ်ထီကၠိသရၣ်သရၣ်မုၣ် တဘျီတခီၣ်န့ၣ် တဘျီတခီၣ်န့ၣ် ကၠိသရၣ်သရၣ်မုၣ်တဒူၣ်န့ၣ် နီၢ်ကီၢ်န့ၣ် အဝဲသ့ၣ်ကြၢးဒိးန့ၢ်ဘၣ် PC ယ့ၣ် နဆိကမိၣ်န့ၣ်လီၤ. လၢတကြၢးဒိးန့ၢ်ဘၣ် PC ဘၣ်ယ့ၣ်ပူၤလၢညါခါန့ၣ် ဒိးန့ၢ်ဒၣ်လါလဲတနံၣ်န့ၣ် 120,000 လၢခံဒီးလီၤစှၤလီၤစှၤအိၣ်တက့ၢ်တနံၣ်တကလး လီၤစှၤလီၤစှၤခဲကဲတနံၣ်ညါအံၤန့ၣ် အဝဲသ့ၣ်န့ၢ်ဘၣ်က့ၤဝဲဒၣ် လါလဲန့ၣ် ဖဲလၢနွံ အဝဲဒၣ် 75000 ပီၢ်လီၤသိၣ်လိတၢ်ဒီတနံၣ်န့ၣ် ဝံၤန့ၣ်တနီၤနီၤလၢကီၢ်ပူၤန့ၣ် ဘၣ်ဟဲထီၣ်ဟံးန့ၢ်လါလဲညါလၢခံသီသၢသီကျဲ က့ၤကဒါဒီးန့ၣ် အစ့ 70000 လၢယဲၢ်ပီၢ်လၢဝဲဒၣ်န့ၣ်မး အစကဲးလဲလၢအချံလဲန့ၣ် က့ၤကဒါန့ၣ် အတၢ်လၢ 15000 ဒီးလံ. အဃိန့ၣ် အနးဒိၣ်မးလီၤ. အဃိန့ၣ် အဝဲဒၣ်ယဟဲတဲဒၣ်တၢ်တခါအခီဒ်န့ၣ် ခီဖျိလၢ ယမ့ၢ်ဒိးန့ၢ်ဘၣ်ဒၣ်ယ judge သၢဂၤဆၢန့ၢ်ယၤ result လၢအဝဲသ့ၣ် အကွၢ်တၢ်မ့ၢ်ဝံၤမးမ့ၢ်နီၤ ယကကိးထီၣ် အဃိန့ၣ် ဒီးလၢလီၢ်ခံကတၢၢ်တခါန့ၣ် တဟါညါအံၤန့ၣ် ယကဟဲဃ့ဝဲဒၣ်သုတၢ်မၤစၢၤ, ဒီးသုမၤစၢၤမ့ၢ်တန့ၢ်ဘၣ်တဘၣ်နီတမံၤမံၤဘၣ်, ဒီးယသုမၤစၢၤမ့ၢ်န့ၢ်ခီဒ်န့ၣ် အဂ့ၤက့ၤ, တပီၢ်ဂ့ၤ 50 ဂ့ၤ 30 ဂ့ၤ, အဘၣ်လဲၣ်န့ၣ် တနံၣ်ညါအံၤန့ၣ် ပှၤကၠိဖိလၢအကဖျိထီၣ်ဒၣ်အတီၤ 10 အ sponsor တအိၣ်ဘၣ်, အဝဲဒၣ်ဖျိထီၣ်တီၤ 10 မ့ၢ်ဝံၤလီၤဒုဒီး ပှၤမၤစၢၤမ့ၢ်တအိၣ်ဘၣ်, မိၢ်ပၢ်ဆှၢမ့ၢ်တန့ၢ်ဘၣ်, ဟီဒ်န့ၣ် အဝဲသ့ၣ်ကဘၣ်က့ၤလီၤကဒါလၢအကီၢ်ပူၤအိၣ်က့ၤ လၢဟဲထီၣ်အိၣ် border တဒူၣ်န့ၣ်, ဒီးလၢပတဲဒိပှၤဆှၢအီၤမ့ၢ်အိၣ် ဒီးအဝဲသ့ၣ်စဲးထီၣ်ဘၣ်ဒီးကၠိဒီးက့ၤ အိၣ်က့ၤ ကဲန့ၣ်နီၤ, တၢ်မတၤအါလၢ ပှၤဆှၢမ့ၢ်တအိၣ်ဘၣ်ခီန့ၣ် နဘၣ်က့ၤလီၤလၢကီၢ်ပူၤ နက့ၤလီၤလၢကီၢ်ပူၤ နက့ၤမၤမတၤဒုလီၤ နက့ၤကဲသုးန့ၣ်, အဃိတၢ်န့ၣ် တၢ်သးအိၣ်ဟဲဃ့ပယၤတၢ်မၤစၢၤဒုအါမးလီၤ, ယဟံးခဲလၢာ်ဒုယဟံးတန့ၢ်ဘၣ်, ယဟံးတန့ၢ်ဘၣ်နာ်က့န့ၣ်, အဝဲဒၣ်လၢယစရီပူၤန့ၣ် အိၣ်ပာ်ဝဲဒၣ်စပှဲၤဂၤလၢကွၢ်စး 23 ဂၤန့ၣ် အဝဲကဲဒၣ် high school တပာ်နီတဂၤဘၣ်နီၤ, ပာ်ဒၣ် college, college န့ၣ် အဝဲထီၣ်ဒၣ်, အဝဲဒၣ်သုမှဲခံကၠိအိၣ်က့ၤ, အဝဲဒၣ်မဲၢ်ရမူ junior, အဝဲဒီး KKBBSC မဲၢ်လး, မဲၢ်လးအူ အဝဲဒၣ်လံာ်စီဆှံကၠိ, ဒီး Karen National College လၢအဝဲဒၣ်သုးက့ယဲၢ်တကပၤ ဒီးအဝဲဒၣ် KKBBSC မဲၢ်လးမ့ၢ်နီၤ, ပှၤဖိသၣ်ဒီဒူၣ်ဒီထၢလၢလိၣ်ဘၣ်ဝဲဒၣ်တၢ်ဆီၣ်ထွဲမၤစၢၤလၢကစဲးထီၣ်ထီၣ်ကၠိ, ယဲယၤန့ၣ် ဖဲမဟိကၢန့ၣ် ယမၤစၢၤဝဲဒၣ် 18 ဂၤန့ၣ်, ယသကိးအိၣ်ဒီဒူၣ်လၢဝဲအဲၣ်ဘၣ်ယၤက့ၤ, ဒီးယသကိးသ့ၣ်တဖၣ်န့ၣ်န့ၣ် ဖဲမဟိကၢန့ၣ် ပှၤမၤစၢၤယၤန့ၣ်, အဝဲဒၣ်ဒီးပဖိသၣ်သ့ၣ်တဖၣ်န့ၣ် ထီၣ်ဘၣ်ကၠိန့ၣ် ပှဲၤဂၤလၢ 18 ဂၤန့ၣ်, ယစံးဘျုးဘၣ် အဝဲဒၣ် ကၠီဝ့စိက့ၤ, ဒ့မုၣ်ကီက့အိၣ်လၢ Minnesota, ဒီးအဝဲဒၣ်ဒ့ဖိဖါယၤစ့ ဟဲစဲးစၢၤယၤတနီၤ, ဒီးအဝဲဒၣ် ဒ့ဖိထိၣ်ဝံၤ, ဖါတံၢ်အိၣ်လၢ Utica တဂၤ အဝဲမ့ၢ်ဟဲစဲးယၤန့ၣ် အတၢ်မၤစၢၤန့ၣ် အဝဲတအဲၣ်ယကိးထီၣ်အမံၤနီတဘျီဘျီဘၣ်မ့ၢ်နီၤ, အဝဲဒၣ် မ့မ့ၢ်ဘျီန့ၣ် နီၢ် Louis မၤစၢၤဒၣ်လံာ်စီဆှံကၠိတဂၤက့ၤ ဘျီဒီးတနံၣ်ညါကမၤစၢၤအါထီၣ်ဒၣ်ဒ့ဖိတဂၤလၢထီၣ်ကၠိလၢ မဲၢ်စီး University န့ၣ်မ့ၢ်နီၤ, အဝဲဒၣ်ဝံၤဘျီဒုန့ၣ် မုၢ်ဂၤနီၢ်ဒါမၤစၢၤယၤ, အဝဲဒၣ်ဒ့ဖိလၢ Karen National College တဂၤ, ဘျီဒုအဝဲဒၣ်ဒ့မုၣ်ဒါခံနာ်က့မၤစၢၤယၤက့ၤ, အဝဲဒၣ် ဒီးလၢအဂၤသ့ၣ်တဖၣ်န့ၣ်ခီဒုန့ၣ် ယကစၢ်စဲးပှဲၤက့ၤ တစဲးတစဲးဘျီဒုဒီး အဝဲသ့ၣ်ထီၣ်ဘၣ်ကၠိဂ့ၤဂ့ၤဝါလီၤမ့ၢ်နီၤ, လၢဖဲမဟိကၢန့ၣ် ပဝဲပဃုတၢ်မၤစၢၤခဲလၢာ်ခဲဆ့န့ၣ် န့ၢ်ဒၣ်တကလီၢ်လၢ 5000 လၢ 3 မၢမး, ဒီးဖိသၣ် 15 ဂၤ, ဖိသၣ် 18 ဂၤထီၣ်ဘၣ်ဝဲဒၣ်န့ၣ်, တနံၣ်ညါအံၤတၢ်အိၣ် 23 ဂၤ, တၢ်မဲာ်သးန့ၣ် သုမ့ၢ်သးအိၣ်ဟဲမၤစၢၤယၤဒီးန့ၣ် သု တပီၢ်ဂ့ၤန့ၣ် ခံပီၢ်ဂ့ၤန့ၣ် 50 န့ၣ် တလိၣ်လၢသုဘၣ်ဟံးလၢဒီတဂၤဘၣ်. တနီၤနီၤခီဒုန့ၣ် မၢယဃုန့ၢ်အီၤဖိသၣ်လၢထီၣ်လံာ်စီဆှံကၠိတနီၤန့ၣ် မၢယဃုန့ၢ်အီၤဖိသၣ်လၢအဖျဲးဖျဲးတဂၤ, တနီၤန့ၣ် မၢယဃုန့ၢ်အီၤလၢဖိသၣ်လၢသးအိၣ် medical college န့ၣ် အကဆှၢဝဲဒၣ် ကဲကဲန့ၣ်ဒုအိၣ်, မ့မ့ၢ်ကဲကဲန့ၣ်ခီဒုန့ၣ် အံၤခဲခဲန့ၣ် အဝဲဒၣ်ဒ့ဖိတဂၤလၢထီၣ်ကၠိလၢအဝဲဒၣ် အဝဲဘၣ်သးကဲထီၣ်ဒၣ် director, school director တဂၤန့ၣ်ခီဒုန့ၣ် နီၢ် Louis ကဆှၢဝဲဒၣ်မ့ၢ်နီၤ, ကဆှၢန့ၢ်ဝဲဒၣ် အဝဲဒၣ်တနံၣ်န့ၣ် 2000. မ့မ့ၢ်လၢဒ့ဖိစီၤန့ၢ်ဘျုးခီဒုန့ၣ် ဖဲလၢအပြၢတၢ်ဖဲမဟါကတဝီ, အဝဲ ဖဲမဟါကတဝီ အနံၣ်တၢတဂၤန့ၣ်ခီဒုန့ၣ် နီၢ်အဝဲဘၣ်သးစဲးထီၣ်ဘၣ်သး master ခီဖျိလၢ အဝဲဝံၤဒၣ်ကၠိ 4 နံၣ်လၢ ဘဲကျိး junior လံအဃိသတး, junior college လံအဃိသတးန့ၣ် ဘၣ်သးထီၣ်ဒၣ် master လၢသူမှဲခံ, အတၢ်န့ၣ်အကလၢၤထီၣ်ဘးလၢ 3000 4000 ယဲန့ၣ်မ့ၢ်နီၤ. အဝဲ နီၢ်တဂၤန့ၣ်န့ၣ် ဘၣ်သးမၤစၢၤဝဲဒၣ်အီၤ နီၢ်တဂၤန့ၣ်မ့ၢ်လၢဖိစ့အိၣ်လၢ Massachusetts, အဝဲဒၣ်မ့ၢ်လၢဒ့ဖိကီၢ်ကညီတဂၤန့ၣ် ခီဒုန့ၣ် မုၢ်ဂၤတဂၤအိၣ်လၢ Australia န့ၣ် ကမၤစၢၤအီၤလၢကထီၣ်ကစဲးထီၣ်ဒၣ် master လၢသူမှဲခံကၠိကပၤလံာ်စီဆှံကၠိ လၢ master မ့ၢ်နီၤ. အဝဲန့ၣ်ခီဒုန့ၣ် တနံၣ်န့ၣ် 5000. အဝဲန့ၣ် ဘျီဒုန့ၣ် နီၢ် Louis ဟီဒုန့ၣ် မၤစၢၤဒၣ်ဒ့မုၣ်တဂၤအိၣ်လၢ KKBBSC လၢမဲၢ်လးလံာ်စီဆှံကၠိန့ၣ် ဟီဒုန့ၣ် အဝဲန့ၣ် 3 နံၣ်တနံၣ်လံ မၤစၢၤဝဲဒၣ်တနံၣ်န့ၣ် 2000 မ့ၢ်. ယဖါတံၢ်တဂၤလၢ Utica နာ်က့အမၤစၢၤဝဲဒၣ် အဝဲဒၣ်ဒ့မုၣ်တဂၤထီၣ်ကၠိလၢလံာ်စီဆှံကၠိလၢမဲၢ်လးအူခီဒုန့ၣ် မၤစၢၤဒၣ်တနံၣ်န့ၣ် 2300 မၢ. ဘျီန့ၣ် ကၠီဝ့စိဝဲဒုန့ၣ် မၤစၢၤဒၣ်ဒ့ဖိတဂၤလၢအိၣ်လၢမဲၢ်လးအူ အဝဲဒၣ် junior college န့ၣ်. ဒီးယပှၤကညီန့ၣ် အိၣ်ဒံးဒီဒူၣ်ဒံးမ့ၢ်နီၤ. ဒီးပှၤကညီတနီၤဒုခဲမၤစၢၤယၤအိၣ်က့ၤ လၢအတဲပာ်ယၤ ဒုအဝဲအိၣ်လီၤ. တၢ်မၤသးပှဲၤဒုတပှဲၤဒံးဘၣ်. လၢဟဲဃ့ပာ်ယၤဒုအိၣ်ဒံး တၢ်မၤသးပှၤကညီတဂၤလၢသူၣ်အိၣ်သးအိၣ်မ့ၢ်နီၤ. သုမ့ၢ်တနီၤနီၤခီဒုန့ၣ် ယမ့ၢ်တတဲဘၣ်ဃီတသ့ၣ်ညါဘၣ်. တနီၤန့ၣ် မၢယအဲၣ်ဒိး အဲၣ်ဒိးလၢယတဲလီၤမၢ်ဝဲနၢ်သ့ၣ်ညါတၢ်ကဲန့ၣ်အဃိသတးန့ၣ် သုမ့ၢ်ဘၣ်သးဆှၢဘၣ်သး education major, missionary major, medical major နာ်က့ political student နာ်က့အိၣ်စ့ၢ်ကီးလီၤ. အဃိသတးန့ၣ်သု အဝဲဒၣ်တဂၤတဂၤန့ၣ် ပတဲဒိယသိးလၢ junior college ဟီဒုန့ၣ် တနံၣ်န့ၣ် 1200 န့ၣ် တယၢဘၣ်နာ်က့ ပပာ်ကဲလၢအယၢသ့လီၤ. 1000 နာ်က့ပာ်ကဲလၢအယၢသ့လီၤ. ဘၣ်လဲၣ်န့ၣ် ဖိသၣ်န့ၣ် တနံၣ်တနံၣ် အကိာ်ပှ့ၤန့ၣ် ယကစၢ်ယဟးဃုန့ၢ်ကဒါက့ၤအဝဲသ့ၣ်မ့ၢ်နီၤ. တနံၣ်တနံၣ်န့ၣ် ဆှၢန့ၢ်အဝဲသ့ၣ်ကိာ်ပှ့ၤတဘျီခံဘျီ တဘျီန့ၣ် 10000 20000 တဘျီန့ၣ် သၢမၢတဂၤန့ၣ် ယဲန့ၣ်အိၣ်က့ၤမ့ၢ်နီၤ. အဝဲန့ၣ်ဟီဒ်န့ၣ် ယဟးဃုန့ၢ်က့ၤအီၤလၢတၢ်ချၢယဲန့ၣ် မ့ၢ်လၢကၠိလဲလၢ border လဲလၢ တၢ်သူၣ်ထီၣ်သူၣ်လီၤ uniform လဲလၢ လံာ်လဲၢ်ဟီဒ်န့ၣ် ကဲသိး junior college ဟီဒ်န့ၣ် တနံၣ်တကလးတကလးခံမၢန့ၣ် ဝဲယၢလီၤ. အဝဲမ့မ့ၢ်လၢ လံာ်စီဆှံကၠိဝဲဒ်ဝဲမၤသးပှ့ၤဒိၣ်တကဲး master ဒုး မ့မ့ၢ် master ခံဂၤန့ၣ်ဒုး တနံၣ်န့ၣ် 4 ကလး 5 ကလး မ့ၢ်လၢ အဝဲဒၣ် ဘၣ်သးပှၤကညီတနီၤနီၤခီန့ၣ် ဝဲမၤစၢၤယၤလၢ 5 ကလးညါ မၤစၢၤဝဲတနံၣ်ဘၣ် မၤစၢၤလၢတကလး ယဲၢ်ပီၢ်ဃုပီၢ် မၤစၢၤတနံၣ်ဘၣ် ဟဲမၤစၢၤယၤခံပီၢ်အိၣ်သၢပီၢ်အိၣ် ဘျီန့ၣ် အဝဲသ့ၣ်မၤစၢၤဒၣ်ခံပီၢ်တဂၤသၢပီၢ်တဂၤန့ၣ် ယပာ်ဖှိၣ်ဃာ်အီၤ ယပာ်ဖှိၣ်ဃာ်အီၤ ယဲၢ်ပီၢ်မ့ၢ်ပှဲၤလီၤဒ်ဒီး အဝဲပှ့ၤထီၣ်ဝဲဒၣ်ဖိသၣ်တဂၤအဂီၢ်ယဲန့ၣ်မ့ၢ် ယမၤယဲန့ၣ် ဘၣ်ဒီးယတဲကျၢၤကဒါဝဲသ့ၣ် ဘၣ်ဒီးယဒိးန့ၢ်အီၤ video လၢ share န့ၢ်ကဒါဝဲသ့ၣ်လၢ ဖိဒံဖိသၣ်စံးဘျုးစံးဖှိၣ်ကဒါဝဲသ့ၣ်မ့ၢ်နီၤ. မရၤမၢနဟဲ မရၤမၢနဟဲပျးထီၣ် angry face လဲၣ်ဟါ ယတဲဒၣ်အံၤန့ၣ် အဝဲဒၣ်အကမၣ်ပှဲၤခါလဲၣ်ဟါ ဟဲယကတူၢ်နခံပူၤဒံး ဟဲဂီၤထီၣ်နခိၣ်သၣ်ဃံလၢယ live ခိၣ်အံၤ ခဲခဲအံၤန့ၣ် ကဲသိးဒီးလၢဖိသၣ် 23 ဂၤဃီန့ၣ် အဝဲကအိၣ်အါထီၣ်ဒံး အဟဲကးပာ်ယၤအိၣ်ဒံးမ့ၢ်နီၤ ယမ့ၢ်န့ၢ်အါထီၣ်တၢ်မၤစၢၤဘျီ ယတူၢ်လိာ်အါထီၣ်ဒီး အဝဲဒၣ်ယမ့ၢ်တန့ၢ်ဘၣ်တၢ်မၤစၢၤအါထီၣ်ဘၣ်ဘျီဒီး ယမၤ ယတအဲၣ်ဒိးလၢ ယမၤစၢၤဝဲသ့ၣ်န့ၣ်တကုာ်တကျီဒီးလီၤတဲာ်ဘၣ်န့ၣ်ဧါ ပမၤဘၣ် ပမ့ၢ်ဟံးဘၣ်လံဘျီ ပဘၣ်သးဟံးတုၤလၢအကတၢၢ် တၢ်ထီၣ်ဘၣ်ဝဲဒၣ်လံယန့ၣ် ဟါ တၢ်ယဟဲတဲလိာ်ကွဲဒၣ်ဟးသုဆိကမိၣ် ယတဖံးဃာ်နသုဘၣ် သုဟဲကွၢ်ယကတဲအကနၣ်မ့ၢ်တမၤန့ၣ် ယတဖံးဃာ်သုဘၣ်နီၤ. အအံၤလၢလီၤစဲးလၢယတၢ်မၤနီၣ်အပူၤမ့ၢ်နီၤ, ယကလဲၤ flip ကဒါအဝဲဒၣ် camera ဒီး ယ flip တဘၣ် အီလၢ အအံၤမ့ၢ်နီၤ, အအံၤ ကၠိလဲ အသးနံၣ်အတၢ်ဂီၤတနီၤနီၤန့ၣ် ယန့ၢ်အတၢ်ဂီၤလံတနီၤ ယတန့ၢ်အတၢ်ဂီၤဘၣ် ခဲခဲအံၤန့ၣ် ကၠိလဲလၢ ယလိၣ်ဘၣ်ဒံးပှဲၤပှဲၤအံၤ, ဘၣ်ဒီးပှၤကၠိဖိန့ၣ် အဂၤပှဲၤပှဲၤအံၤ ထီၣ်ကၠိဖဲန့ၣ် အဝဲဒၣ်မ့ၢ်နီၤ, အဃိန့ၣ် လၢသုမ့ၢ် သုမၤမ့ၢ်န့ၢ်မးမ့ၢ်နီၤ, ပဝဲဒၣ်ပအိၣ်လၢကီၢ်ချၢန့ၣ် ပမၤစၢၤဒၣ်ကိးကပၤလီၤ. အဃိသတးန့ၣ် အဝဲဒၣ်တနီၤနီၤန့ၣ် အဝဲမၤစၢၤဒၣ် မၤစၢၤပာ်ဖိသံဖိသၣ်ဒီဒူၣ် တနီၤနီၤန့ၣ် ဆှၢပာ်ဖိသၣ်အိၣ်လံဒီဒူၣ်မ့ၢ်နီၤ. တၢ်သးတၢ်ဘိးဘၣ်သ့ၣ်ညါလီၤနီၤ. Okay, ခဲခဲအံၤန့ၣ် အဝဲဒၣ် education တကပၤဝံၤလံအဃိသတးန့ၣ် ယအဲၣ်ဒိးတဲဝဲဒၣ် တၢ်တခါအံၤန့ၣ် တမ့ၢ်ခဲခဲအံၤဘၣ်မ့ၢ်နီၤ, ဖိသၣ်ကၠိလဲတခါအံၤန့ၣ် လၢနီၢ်တနံၣ်ဒီးအဂီၢ် တၢ်တနံၣ်ညါအံၤန့ၣ် လီၤဝံၤရှဲဝံၤ ခဲလၢာ်ခဲဆ့လံ ပအိၣ်တ့ၢ်ကပိာ်ခီၣ်က့ၤလၢဖိသၣ်ဖျိတဖျိလီၤ. မ့မ့ၢ်လၢတၢ်တခါအံၤန့ၣ် လၢနီၢ်တနံၣ်ဒီးအဂီၢ် နီၢ်တနံၣ်ဒီးအဂီၢ်န့ၣ် ပစးထီၣ်ဆၢလီၤစ့လၢလါ February လၢလါ March မး အတမ့ၢ်လၢခဲခဲအံၤဘၣ်မ့ၢ်နီၤ. ဘၣ်ဆၣ်သနာ်က့ သုမ့ၢ်သးအိၣ်မၤစၢၤခီန့ၣ် သုတဲပာ်ယၤ စကဲမူယဲၢ်ဒီးမၤစၢၤဖိသၣ်တဂၤက့ၤ ယကဆှၢနၤစ့လၢလါ March လါ January မး မ့တမ့ၢ် ယကဆှၢလီၤစ့နၤလၢယိၤကီၢ်လၢလါဝဲန့ၣ်မး ယမ့ၢ်န့ၢ်ဃာ်ဝဲဒၣ် အဝဲဒၣ် promise ကဲန့ၣ်တဂၤဂၤခီဒ်န့ၣ် ယ keep it on the side ဘျီဒ်န့ၣ် အခီပညီန့ၣ် ယဒိးန့ၢ်ဘၣ်တဂၤအဂီၢ်လံဘျီဒ်န့ၣ် ယ promise ဖိသၣ်လၢအကစဲးထီၣ်ကၠိသ့ၣ်တဖၣ်န့ၣ် ယ promise အီၤသ့မး ယန့ၣ် တမ့ၢ်လၢခဲခဲအံၤဘၣ်. အဝဲဒၣ်လၢသုဆၢစ့လၢ January မးန့ၣ် February န့ၣ် March န့ၣ် အဘၣ်လဲၣ် လါ March ခီဒ်န့ၣ် ပကဘၣ်ဒုးသ့ၣ်ညါက့ၤအဝဲသ့ၣ်လၢပဆှၢဝဲသ့ၣ်သ့တသ့မ့ၢ်နီၤ. အဘၣ်လဲၣ်န့ၣ် အဝဲသ့ၣ်ကၠိပျၢ်လံလၢန့ၣ် လၢကစဲးထီၣ်ကၠိလၢခါဆူညါဒ်သိးအဝဲလဲၤစဲးလီၤ အဝဲစဲးလီၤအမံၤကသ့ ဒ်သိးဒီးလၢအဝဲလဲၤဒိးစဲးကသ့ယဲန့ၣ် န့ၣ် အဃိန့ၣ် okay ခဲခဲအံၤန့ၣ် ယကလဲၤကဒါလၢကီၢ်အမဲရကၤ ဘၣ်ဃးဒီးတၢ်အိၣ်သးလၢကီၢ်အမဲရကၤခဲခဲန့ၣ် အဝဲဒၣ်ပှၤက review ပှၤက renew ကဒါဝဲဒၣ် ကီၢ် 19 ဘ့ၣ်အကျါန့ၣ် ပာ်လၢကီၢ်ပယီၤ လၢအမ့ၢ်ဝဲဒၣ် TPS သ့ၣ်န့ၣ် asylum သ့ၣ်န့ၣ် ဘၣ်ဒီး refugees လၢ အဝဲဟဲဝဲဒၣ်လၢ visa မ့ၢ်ဂ့ၤ မတၤဒုမ့ၢ်ဂ့ၤ တၢ်သး refugee လၢဟဲလၢ UN ခီဒ်န့ၣ် အဝဲသ့ၣ်တ mention ဝဲဘၣ်. အတ mention ဘၣ်နာ်က့န့ၣ် သုကဘၣ်ပလီၢ်သုသးလၢပှၤကညီအိၣ်ဒီး criminal သ့ၣ်တဖၣ်ဒီးမၤကမူၤကမၣ်ဝဲဒၣ် ထံကီၢ်တၢ်သိၣ်တၢ်သီသ့ၣ်တဖၣ်လၢအမ့ၢ်ဝဲဒၣ် တၢ်တီၢ်ဖိတီၢ်မါ တၢ်အ့ၣ်လိာ်ဆိးက့ တၢ်ခးလိာ်သးလၢကျိ တၢ်နီၣ်ကါဘၣ်တူၢ်ဘၣ်တဲာ် တၢ်ဟးလဲၤစ့တအိၣ်ဘၣ် ဘျီန့ၣ် green card လၢအဒံးအီၤတက့ၢ် renew ဘၣ် ဘၣ်ဒ်န့ၣ် work permit တအိၣ်ဘၣ် တၢ်သ့ၣ်တဖၣ်ပှၤတဒူၣ်န့ၣ်ခီဒ်န့ၣ် ဟဲလၢ refugee ဟဲလၢ UN နာ်က့န့ၣ် အကဘၣ်ပလီၢ်သး ခဲခဲအံၤန့ၣ် သုထံၣ်ဘၣ်စ့ၢ်ကီးလီၤ. အဝဲဒၣ် Muslim လၢ Christian လၢအမဲရကၤပူၤန့ၣ် တၢ်အ့ၣ်လိာ်ကဲထီၣ်ဝဲဒၣ် ဒီးတကးဒံးဘၣ်န့ၣ် ဖဲမဟါကန့ၣ် အဝဲဒၣ်ဘၣ်တၢ်ဝဲလၢ DC န့ၣ် DC ပှၤဒီဟၢပှၤ safety နီၤ အဝဲဒၣ် ခံဂၤလၢဘၣ်တၢ်ဟဲခးသံအီၤလၢအဝဲသ့ၣ်ဆိကမိၣ်န့ၣ် Afghanistan လၢအဟဲဝဲဒၣ်လၢ 2021 Joe Biden အစိၤ အဃိသတးန့ၣ် ခဲခဲအံၤန့ၣ် ခီဖျိလၢပှၤ Afghanistan ပှၤဆိကမိၣ်လၢပှၤ အဝဲခးသံဝဲဒၣ် ပှၤသုးဖိခံဂၤလၢ White House အဃိသတးန့ၣ် ခဲခဲန့ၣ် ပှၤ Afghanistan န့ၣ် ကဘၣ်ဟပှၤ American ဖိသ့ၣ်တဖၣ် racist အဝဲသ့ၣ် ပှၤ American ဖိသ့ၣ်တဖၣ် discriminate အဝဲသ့ၣ်လၢဘၣ်ဃးဒီးလၢ အဝဲသ့ၣ်န့ၣ် တဂ့ၤတဝါဘၣ် သုကဘၣ် deport က့ၤခဲလၢာ်ခဲဆ့ အခီပညီန့ၣ် ခီဖျိလၢပှၤတဂၤတၢ်မၤအဃိသတးန့ၣ် ဘၣ်ဒိဝဲဒၣ် the whole community ခဲခဲအံၤန့ၣ် ပှၤ punish အဝဲသ့ၣ်ခဲလၢာ် ပှၤ punish အဝဲသ့ၣ်တကးဒံးဘၣ်န့ၣ် ပှၤ criticize အဝဲသ့ၣ်တပှၢ်ကတၢၢ်လီၤ လၢ comment အပူၤမ့ၢ်ဂ့ၤ လၢ media အဖီခိၣ်မ့ၢ်ဂ့ၤန့ၣ် ဘၣ်ဃးဒီး Afghanistan သ့ၣ်တဖၣ်န့ၣ်န့ၣ် ခီဖျိလၢပှၤတဂၤအတၢ် အဝဲဒၣ် ခီဖျိလၢပှၤတဂၤအတၢ်မၤအဃိသတးန့ၣ် affected ဝဲဒၣ် the whole community အဝဲအဃိသတးန့ၣ် ဒီးတကးဒံးဘၣ်န့ၣ် လၢအဝဲဒၣ် Omar လၢအဝဲဒၣ်အိၣ်ဒၣ်လၢ Minnesota Congresswoman တဂၤန့ၣ် အဝဲကဲဒၣ် Somalia မုၣ်ပှၢ်တဂၤန့ၣ် တထံၣ်ဧါ Somalia မုၣ်ပှၢ်တဂၤန့ၣ် ခီန့ၣ် အဝဲဆၢလၢ Somalia ထီဘိန့ၣ် အဝဲ defend ဝဲဒၣ်ပှၤ refugees ဖိသ့ၣ်တဖၣ်ဒီး အဝဲမ့ၢ်တဲန့ၣ်တဲဝဲဒၣ်ဘၣ်ဃးဒီးလၢ အဝဲပတဲလၢအဝဲကဲဒၣ် against ဝဲဒၣ် Republican အဝဲကဲ Democrat အဃိသတးန့ၣ် အဝဲပကတဲယဲလဲၣ်န့ၣ် ပှၤဃုပှၤ dig into her background ပှၤ dig into the Somali ခီဖျိလၢအီၤတဂၤ speaking against ဝဲဒၣ်ဖုဖု Donald Trump အဃိသတးန့ၣ် ခဲခဲန့ၣ် Somalia the whole community န့ၣ် ဘၣ်တၢ် criticize အီၤက့ၤ ဘျီန့ၣ်န့ၣ် တၢ်က review ကဒါဝဲသ့ၣ် case ဘျီန့ၣ် တၢ်က့ၤဆှၢ ဒီဒူၣ်ဒီထၢလၢအမဲရကၤကီၢ် အမဲရကၤထံဖိကီၢ်ဖိဃ့ထီၣ်ဝဲဒၣ်လၢ ပှၤသ့ၣ်တဖၣ်န့ၣ် ပကြၢးက့ၤ return ကဒါအီၤဘၣ်လဲၣ်န့ၣ် ဘၣ်မနုၤအဃိသတးလၢကီၢ်အမဲရကၤအပူၤ ပှၤကညီလၢ citizen သ့ၣ်တဖၣ်န့ၣ် အတၢ်ဖံးတၢ်မၤတအိၣ်ဘၣ် ဒီးဘျီန့ၣ် ပှၤကညီလၢ legal immigrant, legal နီၤ တမ့ၢ် illegal ဘၣ် legal immigrant သ့ၣ်တဖၣ်န့ၣ် ဟံးဝဲဒၣ် Medicaid အီၣ်ဝဲဒၣ် food stamp ဟဲဟံးန့ၢ်ဒၣ် welfare လၢကီၢ်အမဲရကၤအပူၤ ဝဲဒၣ်ပကဲအမဲရကၤ ပမၤတၢ်မၤဘၣ်ဟဲ we have to pay for the legal immigrant stay here အဝဲသ့ၣ် complain ဝဲဒၣ်မ့ၢ်နီၤ ခီဖျိလၢပှၤတဂၤခံဂၤ အတၢ်သဘံၣ်သဘုၣ်အိၣ်ဝဲဒၣ်ဒီး political အဃိသတးန့ၣ် ခဲခဲအံၤန့ၣ် Somalia တကပၤနာ်က့ faces ဝဲဒၣ် Somalia community faces ဝဲဒၣ် the big အဝဲဒၣ် criticizing အဝဲသပှၢ်ကတၢၢ်လီၤလၢကီၢ်အမဲရကၤအပူၤဒီး Afghanistan အဃိန့ၣ် ယအဲၣ်ဒိး remind the Karen people ဘၣ်မနုၤအဃိသတးလၢ I point this out ဘၣ်မနုၤအဃိသတးလၢယတဲဝဲဒၣ်ကီၢ်အမဲရကၤ အဝဲဒၣ် ယတတဲ American politics ဘၣ် ဘၣ်ဆၣ်သနာ်က့န့ၣ် this is something that we have to be aware as a Karen people and to make our community proud နီၤ အဝဲဒၣ်ပကဘၣ်မၤဒ်လဲၣ်န့ၣ် ခဲခဲအံၤန့ၣ် ပဝဲဒၣ်ပှၤကညီဖိနာ်က့ ပအိၣ်လၢ list တပူၤလၢမ့ၢ်ဒၣ်ဖဲလၢကီၢ်ပယီၤ Myanmar ပထံပကီၢ်တအိၣ်ဘၣ် တဘၣ်တၢ်သ့ၣ်ညါပှၤလၢပကဲပှၤယိၤကီၢ်ဘၣ် တဘၣ်တၢ်သ့ၣ်ညါပှၤလၢပကဲဒၣ်ကီၢ်သူလ့ၤဖိဘၣ် ဘၣ်တၢ်သ့ၣ်ညါပှၤလၢ originally we from Myanmar, right? အဃိသတးန့ၣ် ပအဲၣ်ဒိးလၢပှၤကညီဖိသ့ၣ်တဖၣ်န့ၣ်န့ၣ်မ့ၢ် ပပှၤကညီဖိလၢကသးအိၣ်လၢကပူထီၣ်လီထီၣ်တၢ်ဘၣ်သးဒိၣ်စိဘၣ်သးလၢကီၢ်အမဲရကၤအပူၤဒုးတအိၣ်ဘၣ် ဘၣ်ဃးဒီး religion မ့ၢ်ဂ့ၤတအိၣ်ဘၣ် ဘၣ်ဃးဒီးလၢအဝဲဒၣ် အဝဲပက ပဟဲအိၣ်ထံကီၢ်တဘ့ၣ်အံၤ ပကအဲၣ်ဒိးလၢဒိၣ်စိန့ၣ်မးအဝဲသ့ၣ်နာ်က့န့ၣ် ပသူၣ်ပသးတအိၣ်ဘၣ်. ပှၤန့ၣ် ခီဖျိလၢပတဒိးန့ၢ်ဘၣ်တၢ်အဲၣ်တၢ်ကွံတၢ်ကဟုကယာ်ဒ်သိးဒီး အဝဲ democracy country ပတဒိးန့ၢ်ဘၣ်နီတဘျီဘၣ် ဖဲအိၣ်ဖဲအဃိန့ၣ် ပအိၣ်ဘၣ်မုာ်အိၣ်ဘၣ်ခုၣ် ပလဲၤဘၣ်တၢ်မၤ ပတဘၣ်လိၣ်စံၣ်ပယီၤ ပတဘၣ်လိၣ်စံၣ်ပယိၤဘၣ်အဃိန့ၣ် we already happy with that. ပတလီကီတၢ်အါန့ၢ်န့ၣ်ဒံးဘၣ်. အဃိသတးန့ၣ် ဝဲပှၤအီၤဒ်န့ၣ်လၢပှၤကထံၣ်ပှၤလၢပ terrorizing ပကပူထီၣ်လီထီၣ်တၢ် ပဘၣ်သးဒိၣ်စိလၢအဖီခိၣ်ဒုးတအိၣ်ဘၣ်. တမံၤဂ့ၤတမံၤဂ့ၤန့ၣ် တၢ်လၢပကဘၣ်ပလီၢ်ပသးတခါန့ၣ်န့ၣ် ခဲခဲအံၤန့ၣ် ခီဖျိလၢဖုဖု Donald Trump ပၢတၢ်အဃိသတးန့ၣ် ပဝဲဒၣ်ပှၤကညီဖိန့ၣ် ပလီၢ်သုသး သုတဘၣ်မၤ crime အါအါဘၣ်. သုတဘၣ်လိၣ်လၢသုမၤတဂၤခံဂၤအဃိန့ၣ် ကက့ၤဘၣ်ဒိဘၣ်ထံးကဒါပှၤလၢအဂၤလၢတမၤတၢ်နီတမံၤမံၤဘၣ်သ့ၣ်တဖၣ်န့ၣ် အကကဲထီၣ်သးဒ်သိးဒီး Somalia community မ့ၢ်ဂ့ၤ, ဒီး Somali community မ့ၢ်ဂ့ၤ, Afghanistan community မ့ၢ်ဂ့ၤ, သုတကဲထီၣ်ကဲန့ၣ်တဂ့ၤန့ၣ် ပအဲၣ်ဒိးလၢပှၤကိးဂၤဒဲး အိၣ်လၢတၢ်သိၣ်တၢ်သီအဖီလာ် ဒီးပအဲၣ်ဒိးလၢပှၤကိးဂၤဒဲးန့ၣ် မၤလိာ်နၢ်မ့ၢ်နီၤ. ဒီးပှၤဖိတနီၤနီၤလၢမ့ၢ်ကဲဒၣ် gangster မ့ၢ်ဂ့ၤ, ပှၤဖိတနီၤနီၤလၢကဲနၢ်လူနၢ်လ့သ့ၣ်တဖၣ်မ့ၢ် ပအဲၣ်ဒိးလၢသုဂုာ်ကျဲးစၢး မၤစၢၤပှၤလၢ ဒ်သိးပဝဲဒၣ်ပပှၤကညီဖိသ့ၣ်တဖၣ်အံၤန့ၣ် တၢ်တူၢ်လၢပတူၢ်ဘၣ်ပာ်လၢအနံၣ် 70 နံၣ် 80 ခါဆူညါခဲန့ၣ် ပတဘၣ်တူၢ်ဘၣ်တဂ့ၤ, ပဒံပဖိကအိၣ်ဘၣ်လၢထံကီၢ်တဘ့ၣ် ကဒိၣ်ထီၣ်ဒီးတၢ်ကူၣ်ဘၣ်ကူၣ်သ့ ကဒိၣ်ထီၣ်ဒီး အဝဲဒၣ် education လၢပှဲၤပှဲၤန့ၣ် ဂုာ်ကျဲးစၢး ပအဲၣ်ဒိးလၢနသု ဒ်သုဖိတနီၤနီၤမ့ၢ်ဂ့ၤ သုဖိသုဝၤမ့ၢ်ဂ့ၤ သုကစၢ်နာ်က့မ့ၢ်ဂ့ၤ နဝဲဒၣ်ပကဂုာ်ကျဲးစၢးအိၣ်မူ behave လၢအဂ့ၤကတၢၢ်လၢထံကီၢ်တဘ့ၣ်အံၤမ့ၢ်နီၤ. တဘၣ်မ့ၢ်လၢပှၤတဂၤခံဂၤဒီး ပက affect ဝဲဒၣ် people, innocent people ဘၣ်မ့ၢ်. ပှၤကညီတနီၤတသ့ၣ်ညါတၢ်တနီတမံၤမံၤဘၣ်, ပှၤဘၣ်ဘၣ်ပိာ်ဝဲခံအိၣ်ဒီဒူၣ်လီၤ. Let me give you example of the refugees camp. Refugees camp နာ်က့န့ၣ် look at the refugees camp. Refugees camp န့ၣ် ကွၢ် all the youth are using the drugs, all the youth are using the marijuana, all the youths are not going to school, they're not responsible, they're not looking for the job, they just sleep and wake up, drinks. အဃိသတးန့ၣ် တၢ်သ့ၣ်တဖၣ်န့ၣ်န့ၣ် ယိၤနာ်က့န့ၣ် ဘၣ်မနုၤအဃိသတးလၢ ပှၤယိၤကီၢ်ပူၤနာ်က့ ပှၤကညီ refugee ကခဲကလဲၤမၤတၢ်မၤလၢဘီကီးသ့ၣ်ဂ့ၤန့ၣ် သုလဲၤကွၢ်ဝဲလၢယိၤတၢ်ကစီၣ်သန့ comment ဖးလၢ်န့ၣ် they are criticizing you too, they don't like you. ယိၤန့ၣ်အိၣ်ဝဲဒၣ်ခံဖု, အမဲရကၤနာ်က့ဒ်န့ၣ်လီၤ. အစဲးဒၣ် immigrant တဖု အတစဲး immigrant ဘၣ်တဖု, အဝဲတစဲး immigrant ဘၣ်တဖုန့ၣ် ဟ့ၣ်ဝဲဒၣ် reason လၢ we need our country safe. That's reasonable. မ့ၢ်ဧါ. ကဲသိးယိၤကီၢ်နာ်က့ the same thing. ပှၤယိၤကီၢ်ဖိလၢအဝဲတစဲးဒၣ်ပှၤကညီဖိလၢကီၢ်ပယီၤ, အဝဲပှၤကီၢ်ပယီၤဖိဘၣ်သ့ၣ်တဖၣ်န့ၣ်ခီဒ်န့ၣ် what reason they give it? They say Burmese people, they take their job, immigrant people take their job. Yeah. ဘၣ်ဒ်န့ၣ် ခီဖျိလၢ immigrant အဃိသတးန့ၣ် အထံကီၢ်တ safe ဘၣ်. ခီဖျိလၢ immigrant အဃိသတးန့ၣ် အဝဲဒၣ်ကသံၣ်ကသီဟဲနုာ်လီၤအါ, တၢ်မၤသံမၤဝီအါ, အဃိန့ၣ် ယိၤနာ်က့န့ၣ် အတၢ်တူၢ်ဘၣ်ဝဲဒၣ်အိၣ်လၢ safety တကပၤ ဒ်န့ၣ်က့လီၤ. အဃိန့ၣ် ယအဲၣ်ဒိးတဲဝဲဒၣ်သးပှၤဒဲကဝီၤဖိသ့ၣ်တဖၣ်န့ၣ် နီၣ်ဂံၢ်တၢ, သုတၢ်ခွဲးတၢ်ယာ်အိၣ်လၢယိၤကီၢ်ပူၤ ထဲသိးဒီးလၢသုအိၣ်လၢဒဲကဝီၤအပူၤန့ၣ် ဂုာ်ကျဲးစၢးအိၣ်မူလၢအဂ့ၤ, ဂုာ်ကျဲးစၢးဒိကနၣ်ဝဲဒၣ် သးပှၢ် သဝီသးပှၢ်ဒဲကဝီၤခိၣ်နၢ်သ့ၣ်တဖၣ် ဘံၣ်ဘၢသ့ၣ်တဖၣ်အတၢ် အဝဲဒၣ် အတၢ်နဲၣ်လီၤမ့ၢ်နီၤ. သုတဘၣ်အိၣ်မူလၢသုကစၢ်သးတဂ့ၤ. လၢသုတဂၤခံဂၤအဃိန့ၣ် နသု lose opportunity အိၣ်လံ. နသု lose opportunity အိၣ်လံ. အဘၣ်လဲၣ်န့ၣ် ကဲသိးလၢ I notice န့ၣ် အဝဲ so many Karen people who live in Thailand with the Thai citizenship န့ၣ် they work so hard for you to get the Thai citizenship, but they can't. You know why? People look at your reputation, dear. ပှၤခဲလၢာ်ခဲဆ့ဘျီန့ၣ် ပှၤကွၢ်ဝဲဒၣ်နတၢ်အိၣ်သးလီၤ. ပှၤကြၢးဟ့ၣ်နၤ ပှၤတကြၢးဟ့ၣ်နၤ. မ့ၢ်လၢပှၤကဟ့ၣ်နၤတၢ်တခါန့ၣ် ပှၤဘၣ်ကွၢ်ပှၤထံဖိကီၢ်ဖိအတၢ်ဘၣ်သးက့ၤ ပှၤကဘၣ်ကွၢ်ပှၤထံဖိကီၢ်ဖိအတၢ်ဘၣ်သးက့ၤ, ပှၤထံဖိကီၢ်ဖိမ့ၢ်တဘၣ်သး ပှၤဟ့ၣ်နၤတသ့ဘၣ်. အဃိသတးန့ၣ် ဒ်သိးဒီးပှၤထံဖိကီၢ်ဖိကဘၣ်သးနၤန့ၣ် you need to know how to live. နကဘၣ်သ့ၣ်ညါ နကဘၣ်အိၣ်မူဒ်လဲၣ်. တၢ်ဝဲန့ၣ် တၢ်ရ့ဒိၣ်ကတၢၢ်လီၤ. ခဲခဲအံၤ ခီဖျိလၢပှၤတဂၤခံဂၤအဃိန့ၣ် affected the whole community, affected the whole world. ယအဲၣ်ဒိးတဲသုန့ၣ် ပှၤကညီလၢအိၣ်လၢဒဲကဝီၤပူၤသ့ၣ်တဖၣ်န့ၣ်န့ၣ် ပှၤကညီလၢဆါကသံၣ်မူၤဘှီး ဟ့ၣ်တၢ်ကမၣ်တတဲာ်ဘျုးဘျုး မ့ၢ်ဘၣ်ဆှၢလၢယိၤန့ၣ်ဆှၢ, ဘၣ်ကွၢ်မဲာ်ပှၤညီတအိၣ်နီတဂၤဘၣ်. ဘၣ်သးပှၢ်ဖိခွါဆှၢသးပှၢ်ဖိခွါ, ဘၣ်သးပှၢ်ဖိမုၣ်ဆှၢသးပှၢ်ဖိမုၣ်, ဘၣ်သးပှၢ်လဲၤဖီၣ်သးပှၢ်. အဃိန့ၣ် ပှၤနၢ်လံလၢဟးတူၢ် YouTube ဘျး တူၢ် YouTube ဘျး နီၢ်ဟးထီၣ်လၢဒဲကဝီၤအပူၤန့ၣ် ဒီးပှၤကညီလၢကဝၢ်လီၤလၢဒဲကဝီၤအပူၤန့ၣ် အလံာ်အလဲၢ်မ့ၢ်တအိၣ်ဘၣ်, အ authority မ့ၢ်တအိၣ်လၢကဘၣ်ဟဲဝၢ်လၢဒဲကဝီၤပူၤန့ၣ် တကြၢးလၢပှၤဘၣ်ဒိးဝၢ်လီၤဘၣ်. ပှၤကညီတနီၤအိၣ်လၢမဲာ်ဆလီ အိၣ်လၢမဲာ်ပၢ် အိၣ်လၢမတၤဒ်မတၤဒ် ဟးထီၣ်ဟးလီၤဝၢ်ထီၣ်ဝၢ်လီၤလၢဘဲကျီအူပျၢ်နီၣ်ဖိန့ၣ် ဟဲလီၤဂ့ၤဟဲလီၤဝါပှၤတသ့ၣ်ညါဘၣ်, ဟဲလီၤတဂ့ၤတဝါပှၤတသ့ၣ်ညါဘၣ်. ဘၣ်တုၤလၢတၢ်ဂ့ၢ်တၢ်ကျိၤမ့ၢ်ကဲလၢဒဲကဝီၤပူၤန့ၣ် affected ပှၤဒဲကဝီၤဖိလီၤ, ဘၣ်ဒိဘၣ်ထံးပှၤဒဲကဝီၤဖိလီၤ. ပှၤကညီလၢဟဲမၤတၢ်တဒူၣ်န့ၣ် တမ့ၢ်နီၢ်ဆိပှၤဒဲကဝီၤဖိဘၣ်ဒံဧါ. အဃိန့ၣ် တၢ်သ့ၣ်တဖၣ်န့ၣ် ပဘၣ် have to be aware. ခဲခဲအံၤန့ၣ် ပဖု Donald Trump တဲဒၣ်တတူၢ်လိာ်ပှၤကညီလၢထံဂၤကီၢ်ဂၤလၢၤဘၣ်, ထံကီၢ်သၢဘ့ၣ်တဘ့ၣ်တတူၢ်လိာ်လၢၤဘၣ်. ကပၤမ့ၢ်တူၢ်လိာ်ညီ တူၢ်လိာ်ညီဒူၣ် 20, ခိရံယါမ့ၢ်တူၢ်လိာ်ညီ တူၢ်လိာ်ညီဒူၣ် 30, သုမုၢ်လၢ်တၢ်လၢထံချၢကီၢ်ချၢတန့ၢ်လၢၤဘၣ်. တၢ်လၢသုကဘၣ်မၤန့ၣ် သုကဘၣ်မၤလိာ်သုနၢ်. ပှၤဟးခီဖံး သုခီဖံးပိာ်ပှၤခံ, ပှၤမၤမတၤဒ်သုဘၣ်သးမၤပိာ်ပှၤခံ, ဘၣ်ဆၣ်သနာ်က့န့ၣ် သုကဘၣ်သ့ၣ်ညါတခါလၢ we are not the same, ဝဲဒၣ် we are not the same as other, we don't have a freedom like other. ပကဘၣ်သ့ၣ်ညါပ limitation, ပကဘၣ်သ့ၣ်ညါပတၢ်ဂံၢ်စၢ်ဘါစၢ်. I feel all the refugees people who work in Bangkok right now, they got cheap, they work so hard, they got cheap, they got salary so cheap than other people and the Thai citizen. I understand how you feel. ယနၢ်ပၢၢ်န feel လံ, ဘၣ်ဆၣ်သနာ်က့န့ၣ် သုကဘၣ်သ့ၣ်ညါ ပှၤမ့ၢ်တဒိးမၤသုတၢ်ဘၣ်မးမ့ၢ်ကါ, သုတန့ၢ်ဒီးယက့ဘၣ်နထံၣ်ဧါ. အဃိန့ၣ်တၢ်ခဲလၢာ်ခဲဆ့န့ၣ် you are under people control. နမ့ၢ်အိၣ်လၢပှၤ control ဖီလာ်န့ၣ် န get up တန့ၢ်ဘၣ်. တၢ်ဝဲန့ၣ်န့ၣ် ပဝဲဒၣ်ပကဲပှၤကညီဖိန့ၣ် ပကဘၣ်သ့ၣ်ညါပတၢ်ဂံၢ်စၢ်ဘါစၢ်ဝဲန့ၣ် ဘၣ်ဒ်န့ၣ်န့ၣ် ယတဲဒဲကဝီၤခိၣ်နၢ်တဒူၣ်န့ၣ်, ယဲ, ပှၤကညီလၢအီကသံၣ်မူၤဘှီးကိးနံၤဒဲး သုသ့ၣ်ညါတဒူၣ်န့ၣ်, နီၢ်ဟးထီၣ်ဝဲဒဲကဝီၤချၢန့ၣ် ပှၤကညီတဂၤလၢပှ့ၤအီကသံၣ်မူၤဘှီးမ့ၢ်န့ၢ်, အအိၣ်လၢတၢ်ချၢန့ၣ်လီၤ. အတလိၣ်ဒိၣ်ခါသဲးပူၤဘၣ်. မၤဟးဂီၤတၢ် ဝံၤလၢပှၤပိာ်မုၣ်လၢဟးဂဲၤကလံၣ်, အနုၢ်ဖျါဖျါတဖျါဖျါ, အလံာ်ဖျါဖျါတဖျါဖျါ အလံာ်ချီးတဒူၣ်န့ၣ်, မၤဟးဂီၤပှၤကညီအသူးအသ့ၣ်လၤကပီၤ, မၤဟးဂီၤဝဲဒၣ်ပှၤကညီအတၢ်ဆဲးတၢ်လၤ, မၤဟးဂီၤပှၤကညီအဝဲအ community, နီၢ်ဟးထီၣ်ဒဲကဝီၤချၢန့ၣ်, လၢပှၤဃဲသဲမုၣ်တဒူၣ်န့ၣ်အဃိ, လၢပှၤအီကသံၣ်မူၤဘှီးဟးတူၢ်ယူၤတူၢ်ပျၢ်တဒူၣ်န့ၣ်အဃိ, သုဒဲကဝီၤတအိၣ်လၢၤဘၣ်, သုကဘၣ်က့ၤလၢဝဲဒၣ်ကျိချံပှၤသၣ်ကျါ, လၢပှၤတဒူၣ်န့ၣ် သုအိၣ်ခိးကွၢ်ပၠး ယိၤနာ်က့န့ၣ် ခိးကွၢ်သုခီၣ်ခါလဲလိာ်လီၤ. အဃိန့ၣ် ပှၤကညီလၢအိၣ်လၢတၢ်ဂီၤဝါ အိၣ်လၢဒဲကဝီၤပူၤတဒူၣ်န့ၣ် ဟးဃုအိၣ်လၢတၢ်ချၢမ့ၢ်ဘၣ်န့ၣ် ဟးထီၣ်အိၣ်လၢတၢ်ချၢန့ၣ်, အဘၣ်လဲၣ်န့ၣ် ပှၤတဒူၣ်န့ၣ်လီၤ ရှုံး, သ့ၣ်ညါလၢဟးထီၣ်ဟးလီၤန့ၢ်န့ၣ် ဟးလဲလိာ်, ဘီဒ်န့ၣ် ဟးက့ၤကိးလီၤမတၤတဂၤလဲၣ် မတၤတဂၤလဲၣ် တသ့ၣ်ညါဘၣ်လၢဒဲကဝီၤပူၤ, သုကဲဒဲကဝီၤခိၣ်နၢ်ဒီး အဝဲဒၣ် သုကဘၣ်, ပကဲဒဲကဝီၤခိၣ်နၢ်ဒုး ပကဘၣ် save ပဒဲကဝီၤဖိ, ပကဘၣ်မၤ safety မ့ၢ်ဂ့ၤ, ကဲသိးဒီးပကီၢ်ခိၣ်အမဲရကၤအံၤန့ၣ် ခီဖျိလၢ illegal immigrant အါတလၢအဃိသတးန့ၣ် my country is not safe, he say. I need my country to be safe, so I have to kick out all the illegal people. ပဝဲဒၣ်ပကီၢ်ခိၣ်န့ၣ် အခဲဝဲဒၣ်အထံဖိကီၢ်ဖိ, နသုနာ်က့ သုကဲဒဲကဝီၤခိၣ်နၢ် သုကဘၣ်ခဲဝဲဒၣ်ပှၤဒဲကဝီၤဖိ, ဒီးကီၢ်သူလ့ၤခိၣ်နၢ်ကဘၣ်ခဲကီၢ်သူလ့ၤဖိ, ပှၤယိၤကီၢ်နာ်က့ ဘၣ်မနုၤဃိလၢ ယိၤတနီၤနီၤ ဘၣ်သးဟ့ၣ်သုတၢ်ဂီၤ တနီၤနီၤတဘၣ်သးဟ့ၣ်ဘၣ်လဲၣ်, ခီဖျိလၢတၢ်ဂ့ၢ်မနုၤလဲၣ်. ပှၤဘၣ်သးလၢပှၤကစၢ်ထံကစၢ်ကီၢ် safe ဒ်န့ၣ်လီၤ. အဃိသတးန့ၣ် တဘျီတခီၣ်န့ၣ် ဒဲကဝီၤခိၣ်နၢ်သ့ၣ်တဖၣ်န့ၣ် တဲတပှၢ်တဲတပှၢ်နၢ်, အဝဲပှၤဒဲကဝီၤဖိတဒူၣ်န့ၣ် အနၢ်ဝ့, အနၢ်ဝ့ယဲလီၤ. အဝဲတကနၣ်တၢ် ဟးလၢကစၢ်ကျိၤကျါ တၢ်ကမၣ်မ့ၢ်ထီၣ် ဒဲကဝီၤခိၣ်နၢ်ဘၣ်လဲၣ် အမါခါလံ. ယကတဲသု, သုအိၣ်လၢပှၤ control ဖီလာ် သု power တအိၣ်ဘၣ်. နအိၣ်ပှၤကီၢ်ပှၤနီၣ်က့ၤနၤ နဘၣ်က့ၤလီၤ. အံၤဝဲဒၣ်ပအိၣ်တၢ်အံၤနာ်က့န့ၣ် အမ့ၢ်တုၤလၢ refugees case ဘျီဒုန့ၣ်ဧါ, ပမ့ၢ်မၤဘၣ်ပတၢ်ကမၣ်တမံၤဂ့ၤတမံၤဂ့ၤလၢပနီၣ်ကါ, ပအီသံးမူၤဧါ ပနီၣ်ကါ, တမံၤဂ့ၤတမံၤဂ့ၤ ကဲသိးဒီးလၢ ပဟးအ့ၣ်လိာ်သးကျီလိာ်သးလၢပှၤကညီဧါ, criminal မ့ၢ်အိၣ်နာ်က့ ပှၤက့ၤဆှၢပှၤအံၤလီၤ. အံၤပှၤမ့ၢ်က့ၤဆှၢပှၤန့ၣ် ပှၤက့ၤဆှၢ ပှၤက့ၤဆှၢလၢ နေပြည်တော် အဘၣ်လီၤဖဲလၢ မြန်မာ နကီၢ်မးတအိၣ်. ပှၤကညီလၢပှၤက့ၤဆှၢတဒူၣ်န့ၣ် အကီၢ်အိၣ်ဝဲ Somalia န့ၣ် အကီၢ်အိၣ်, Afghanistan အကီၢ်အိၣ်, ပှၤ Burmese people လၢဟဲလၢ TPS တဒူၣ်န့ၣ် ပှၤမ့ၢ်ဘၣ် report နာ်က့အကီၢ်အိၣ်, လၢပှၤကညီဖိတဖု ပှၤက့ၤဆှၢပှၤဖဲလဲၣ်. ပှၤက့ၤဆှၢပှၤလၢ နေပြည်တော် ဘျီပှၤတဲ မြန်မာ တၢ်ပိာ် မြန်မာ ဘၣ်လဲၣ်, ID ရှိလား မရှိဘူး, ဒီမှာမွေးတယ်လား မမွေးဘူး, နၤ ဗမာလို့ ဘယ်လို ဘယ်လို နသိတာလဲလို့, နက့ၤဆိကမိၣ်ပၠးစၢ် ပဝဲဒၣ်ပဝဲပှၤကညီန့ၣ် no identity, ပှၤတသ့ၣ်ညါသံၣ်ခီပှၤနီတဂၤဘၣ်, အလီၤသးဘၣ်ဒိညါ. အဃိန့ၣ် ပဘၣ်မၤလိပနၢ်, ပှၤမၤတၢ်မၤမ့ၢ်န့ၢ် 10 ပမ့ၢ်န့ၢ်ယဲၢ်ဘၣ်န့ၣ် စံးဘျုးစံးဖှိၣ်, မၤဆိကယီကယီ, တၢ်လၢတၢ်ဝံသးစူၤန့ၣ်မး အမၤနၢၤတၢ်မ့ၢ်ယၤ, ဘၣ်သုကဲယထံၣ်လၢ ပှၤခရံာ်ဖိအါမး လၢပဝဲဒၣ်ပှၤကညီဖိ အဝဲ community န့ၣ်, အဝဲဒၣ် border နာ်က့အိၣ်, border နာ်က့ အဝဲဒၣ်အတသိၣ်န့ၢ် border လံာ်ပူၤနာ်က့ အတတဲပှၤညီလၢ နဘၣ်မၤဆၢတၢ်ဘၣ်, မၤဆၢတၢ်တဂ့ၤလီၤ. အဃိသတးန့ၣ် ပကမၤက့ၤလၢ ပဘၣ်ယီက့ၤတၢ်သူၣ်ဆီၣ်လီၤသးဆီၣ်လီၤသ့ၣ်တဖၣ်န့ၣ် လၢလံာ်စီဆှံပူၤတစဲးဖိ, မၤဆၢတၢ်လၢတၢ်အၢတဂ့ၤ. သုမှဲနံၤမး သုမှဲနံၤန့ၣ် တလးပၢ်ဝးဝးလံ နကလဲၤအိၣ်က့ၤယဲလဲၣ်. ယဲယၤဒုး ယမ့ၢ်ဘၣ်ဟးအိၣ်ယဲန့ၣ်မး နက့ၤဆိကမိၣ်မးစီဘၣ်နီၤ, တၢ်အိၣ်ကဲန့ၣ် တဒူၣ်န့ၣ်န့ၣ် လီၤသးဘၣ်ဒိတပှၢ်ကတၢၢ်လီၤ. ပမ့ၢ်အိၣ်မ့ၢ်ပအိၣ်ကကဲဧါ ပက့ၤဆိကမိၣ်လီၤကဒါသး, တမ့ၢ်လၢဖဲအိၣ်လၢကီၢ်ချၢပပှ့ၤမ့ၢ်တမ့ၢ်ဘၣ်နီၤ. ပက့ၤအိၣ်သၢသီလွံၢ်သီပသံလီၤ နသ့ၣ်ညါ တၢ်ညၣ်အူခါအီၣ်ပှၤ တဲမးတမုာ်ဘၣ်. အဃိန့ၣ် သုအိၣ်လၢဒဲကဝီၤကိးဘ့ၣ်ဒဲး မဲၢ်လးအူ မဲၢ်ရၤမူ ကယဲၢ်မ့ၢ်ဒဲကဝီၤန့ၣ်မး ကနၣ်ဒဲကဝီၤခိၣ်နၢ် အတၢ်နဲၣ်လီၤ, ဘံၣ်ဘၢအတၢ်နဲၣ်လီၤ, ဒီးတၢ်ခဲလၢာ်ခဲဆ့အတၢ်နဲၣ်လီၤ. သုအိၣ်မူလၢသုကစၢ်သူၣ်ကစၢ်သးတက့ၢ်. လၢပှၤတကိးသုလၢထံချၢကီၢ်ချၢလၢၤဘၣ်. ယိၤအဝဲဒၣ်အံၤ ထံကီၢ်ဃၣ်ဃၢၤကဆီၣ်ထွဲမၤစၢၤက့ၤသုတၢ်အီၣ်ကန့ၢ်က့ၤပှဲၤနံၣ်ပှဲၤလါလဲၣ် သုတသ့ၣ်ညါဘၣ်. အဃိန့ၣ် မၤလိာ်သုနၢ်, ခဲကဲန့ၣ် ဟီၣ်ခိၣ်တဖျၢၣ်အၢထီၣ်သီထီၣ်သုထံၣ်လံဧါ. ပှၤမၤ နမ့ၢ်ဘၣ်တဲထံကီၢ်ကိးဘ့ၣ်ဒဲးကဲဝဲ ဝဲသ့ၣ်ပၢတၢ်လၢအဝဲသ့ၣ်ကစၢ်ဒၣ်ဝဲအထံဖိကီၢ်ဖိတၢ်ဘၣ်သးလီၤ. ယိၤကီၢ်န့ၣ် ပှၤယိၤကီၢ်ဒီတဘ့ၣ် ပှၤကညီလၢအိၣ်ဒီးယိၤအတၢ်ဂီၤခိၣ်န့ၣ် အံၤကကဲ UN တဟ့ၣ်လီၤယိၤကီၢ်စ့လၢၤဘၣ်တဂၤန့ၣ်, ဒဲကဝီၤတဘ့ၣ်တဘ့ၣ်န့ၣ် သုဆိကမိၣ်န့ၣ် ယိၤဒုးအိၣ်ခီလီၤသုန့ၣ်, တၢ်လီၢ်တၢ်ကျဲတဒူၣ်န့ၣ်, တၢ်န့ၣ်ပှၤဘၣ်ငါဝဲ, တနံၣ်န့ၣ်ဟီၣ်ခိၣ်လီၢ်စါလဲၣ်စါလဲၣ် သုသ့ၣ်ညါ သုဆိကမိၣ်န့ၣ် ပှၤဟ့ၣ် ယိၤယိၤဟ့ၣ်ဒိးအိၣ်ကလီသုန့ၣ်, မုၢ်တနံၤလၢပှၤငါန့ၢ်သုတၢ်လီၢ်တဒူၣ်န့ၣ် တန့ၢ်လၢၤဘၣ်န့ၣ်, သုကလဲၤအိၣ်က့ၤဖဲလဲၣ်. တုၤလၢ ဖဲဖဲန့ၣ်ဘျီဒုန့ၣ်, ပယိၤသ့ၣ်တဖၣ်န့ၣ် ကက့ၤကွၢ်ကဒါက့ၤ, ပှၤကညီဖိတအိၣ်လၢပကီၢ်နာ်က့ တမၤတၢထီၣ်တၢလီၤတၢ်မုာ်, အအဲၣ်ပှၤလီၤမုာ်, ခီဖျိလၢပှၤကညီအဃိသတးန့ၣ် ပဝဲဒၣ်ပကီၢ်လဲၤထီၣ်လဲၤထီက့ၤမုာ်, ပှၤကက့ၤကွၢ်ကဒါသုလၢ post ဒီး မ့ၢ်တၢ်သးကညီၤကအိၣ်က့ၤယၤက့န့ၣ် မ့မ့ၢ်လၢသုအိၣ် သုအီသံး သုအီမ့ၤ သုဟးဂဲၤကလံၣ်ယသး သုလံၣ်ချီတဒူၣ်န့ၣ်, ဘၣ်ဒီးသုအိၣ်န့ၣ် သုမၤတၢထီၣ်တၢလီၤတၢ် ကျီလိာ်သး မၤဒၢၣ်လိာ်သး, ဆါကသံၣ်မူၤဘှီး မၤလၢကစၢ်သးယကဲကဲန့ၣ်ဒုး မတၤတဂၤကလဲၤသးကညီၤနသုလဲၣ်. ခဲခဲအံၤန့ၣ် သုကီၢ်တအိၣ်ဘၣ်အံၤ တဲသု သုကီၢ်တအိၣ်ဘၣ်န့ၣ် သုကဲဆၣ်ဖိကီၢ်ဖိလီၤ. အဃိန့ၣ် ပှၤမ့ၢ်ဘုၣ်ပှၤမး ပကအီၣ်ဘၣ်လီၤန့ၣ်ဧါ, ပှၤမ့ၢ်တဘုၣ်လီၤပှၤဘၣ် ပလီၤဒိ မၤလိာ်နၢ် ယဆိကမိၣ်န့ၣ် တၢ်တဒူၣ်အံၤန့ၣ် သုဒဲကဝီၤခိၣ်နၢ်ဒုး ဘၣ်သးတဲသုပျီပျီယဲသိးယၤအိၣ်မး, မ့ၢ်တဲယဲန့ၣ်ခီဒုဒီး ဖျါတဂ့ၤဘၣ်အဃိန့ၣ် မ့ၢ်အဝဲသ့ၣ်ကဲဝဲဒၣ်သူၣ်က့သးပှၢ်ဒီး အဝဲဒၣ် အိၣ်ဒီးအသူးသ့ၣ်အလၤကပီၤဒံးဧါ. ဒီးပှၤကညီဖိကဲတဒူၣ်ယၤနၢ်သးဒီး, နမ့ၢ်တတဲဘၣ်နၢ်တဟူဘၣ်, နမ့ၢ်တဲမးအနၢ်ဟူ, နမ့ၢ်တဲရှဲရှဲမးနၢ်ပၢၢ်, နတဲဘၢလီၤတၢ်တစဲးတနၢ်ပၢၢ်ဘၣ်, အဝဲန့ၣ်ကဝဲနၢ်သးဒီး တနီၤနီၤန့ၣ် အမံအတမံဘၣ် ဆဲးမံသးတဒူၣ်န့ၣ် နဘၣ်နိထီၣ်ဘၣ်ညီမး နဘၣ်လဲၤဂီၤခံပူၤလၢအဝဲဒၣ်ကလဲၤထးတရ့ ယမ့ၢ်က့ၤဆိကမိၣ်ဆိကမိၣ်ကဒါ ယပှၤကညီဖိအတၢ်အိၣ်မူ, ယပှၤကညီဖိအတၢ်အိၣ်မူ, အဝဲဒၣ်အတၢ်တူၢ်ဘၣ်န့ၣ်, ယသးလီၤဘှံးညါ, ယသးလီၤဘှံးလၢအစံၣ်ပယီၤတဒူၣ်န့ၣ်ဘၣ်န့ၣ် အစံၣ်ပယီၤတဒူၣ်န့ၣ် အထိစၢ်မး, အဝဲညီနုၢ်လံ, ယသးလီၤဘှံးလၢအဝဲဒၣ်အစံၣ်ပယီၤတဒူၣ်န့ၣ် ကိးညါနမးန့ၣ်လၢ ယတၢ်အိၣ်လၢဒဲကဝီၤအပူၤ, ဟးမၤဟိးခိၣ်ဟးမၤဟိးခံတသ့ၣ်ညါ ပှၤကညီလုၢ်လၢ်ထူသနူလၢၤဘၣ် မ့ၢ်ပှၤကညီ ယဘၣ်ယၤ ကညီကီၢ်ပူၤန့ၣ် ဘၣ်ဃးဒီးလၢလုၢ်လၢ်ထူသနူ, အဝဲဒၣ်ပၢၤဂၤလုၢ်လၢ်ထူသနူဝဲၤကျိၤမ့ၢ်ဧါ. ယဲၢ် ပှၤအိၣ်မူဒၣ်လီၤဂာ်ဃဲသဲမုၢ်တဒူၣ်န့ၣ် နီၢ်ဟးထီၣ်ဝဲဒဲကဝီၤကျၢၤန့ၣ်, ဝံၤလီၤဒုန့ၣ် ပှၤကညီလၢ အမူၤသံဃိၣ်သံဒီယုၢ်တဒူၣ်န့ၣ် နီၢ်ဟးထီၣ်ဝံၤ, ဝံၤန့ၣ် ပှၤကညီအိၣ်ဒီးတဒူၣ်ဒံး ဟးထုးထီၣ်တၢ်သးဝံၣ်လၢတဂ့ၤတဝါဘၣ်တဒူၣ်န့ၣ်, အိၣ်လၢယိၤကီၢ်တၢ်ကီၢ်ခိၣ်သုလဲၤတဲလၢယိၤန့ၣ်, အမၤဟးဂီၤသုသုးသ့ၣ်သုလၤကပီၤခီဖျိလၢအဝဲရူးတၢ်သးဝံၣ်လၢပှၤကညီကျိာ်အဃိန့ၣ်, မ့မ့ၢ်လၢဒဲကဝီၤပှဲၤဘ့ၣ်လဲၣ်, ဘၣ်သးထုးထီၣ်တၢ်သးဝံၣ်ဘၣ်အၢဘၣ်သီ, ဒဲကဝီၤခိၣ်နၢ်ကဘၣ်ဟံးန့ၢ်အရ့ သုတဟံးန့ၢ်အရ့ဘၣ်န့ၣ်, ဝဲန့ၣ်မး သုကဘၣ်ထံၣ်လၢယၤ သုပှၤကလုာ်န့ၣ် သုကလဲၤမၤဟးဂီၤယကဲန့ၣ်လၢ်, ဟါ, ထုးထီၣ်တၢ်သးဝံၣ်တၢ်လံၣ်တၢ်ခံတၢ်ဝဲၢ်တဒူၣ်န့ၣ် အတမ့ၢ်ပဝဲဒၣ်ပှၤကညီအလုၢ်အလၢ်ဘၣ်. ထုးထီၣ်လၢဒဲ မ့ၢ်ပှၤတဂၤန့ၣ် အိၣ်ဒဲကဝီၤပူၤလီၤ ထုးထီၣ်တၢ်သးဝံၣ်ပှဲၤန့ၣ်လီၤ. သုကဘၣ်ဟံးန့ၢ်အရ့ သုတဲလၢသုအိၣ်လၢ တၢ်သိၣ်တၢ်သီမ့ၢ်ဧါ, ဟံးန့ၢ်အရ့ ဝံၤန့ၣ် ပှၤကညီလၢတအိၣ်လၢဒဲကဝီၤဘၣ် အိၣ်လၢတၢ်ချၢ, အိၣ်တၢ်ချၢဖဲလဲၣ်, လဲၤတဲလၢယိၤပလံးန့ၣ်, သုလဲၤတဲန့ၣ် အဘၣ်လဲၣ်န့ၣ် သးဝံၣ်အီၤလၢပှၤကညီကျိာ် ကဲပှၤကညီဒီးမၤဟးဂီၤပှၤကညီအသူးအသ့ၣ်အလၤကပီၤ ပှၤကညီအလုၢ်လၢ်ထူသနူ ပှၤကညီအတၢ်ဆဲးတၢ်လၤအဃိသတးန့ၣ် အယဲသိး China ထီသ့ၣ်, ကဲသိးဒီးစိဒီးဖိလၢ rapper လၢအိၣ်လၢကီၢ်ချၢတဒူၣ်အံၤ, အဘၣ်သးသးဝံၣ်ဒၣ် motherfucker ဘၣ်သးဝံၣ်လၢပှၤကညီကျိာ်, အဘၣ်သးဝံၣ်လၢကိၤလၤဝါကျိာ်လီၤ. အဘၣ်သးတူၢ်ကိၤလၤဝါမ့ၢ်ဧါ သးဝံၣ်လၢကိၤလၤဝါကျိာ်, တဘၣ်သးဝံၣ်လၢပှၤကညီကျိာ်ဘၣ်. ဟဲဒိၣ်ထီၣ်ဖဲဒီးဝဲ, မ့ၢ်ဟဲဒိၣ်ထီၣ်ဖဲမ့ၢ်ဧါ ဘၣ်သးလူၤစဲးဖဲအံၤ သးဝံၣ်လၢကိၤလၤဝါကျိာ်န့ၣ် မ့မ့ၢ်လၢသုဘၣ်သး, တုၤလၢတၢ်သးဝံၣ်ကိးပူၤ သုဘၣ်ဟးသးဝံၣ်လၢ သုဘၣ်ဟးဝဲၢ်တၢ် သုမတၤဒုတၢ် သုဆ့ၣ်နီၤဝဲၢ်ဘၣ်တုၤလၢသုခံပူၤဘျိးဘၣ်လီၤ. သုဘၣ်လဲၤမၤလၢတၢ်သးဝံၣ်ပူၤ သုဘၣ်လဲၤသိၣ်လိကဒါဖိဒံဖိသၣ်လၢဒိၣ်ထီၣ်လၢခံတဒူၣ်န့ၣ်, ဆ့ၣ်နီၤဝဲၢ်တုၤလၢခံပူၤဘျိး, တုၤလၢထ့ခိၣ်န့ၣ်ညိးထီၣ်န့ၣ်, မၤဃီ တဘၣ်နီတမံၤမံၤဘၣ်. မတၤမးတအိၣ်လဲၤတဲသုဘၣ်. ဝံၤန့ၣ်မ့ၢ်သ့မ့ၢ်ဘၣ်န့ၣ် လဲၤမၤလၢကါကျဲခိၣ်ကါ အဝဲဒၣ်ယိၤက့ၤမဲာ်ညါန့ၣ် ယသးလီၤဘှံးလၢ ပှၤဒိၣ်ခါသဲးလၢတသ့ၣ်ညါလီၤသးလၢအိၣ်ဒိၣ်ခါသဲးဘၣ်တဒူၣ်န့ၣ်, တၢ်ခွဲးတၢ်ယာ်သုတန့ၢ်ခံဘျီဘၣ်. သုတဘၣ်လိၣ်ဆိကမိၣ်လၢယိၤနာ်က့ ဆ့ၣ်နီၤကွၢ်ကဲဒီး ဆ့ၣ်နီၤကွၢ်ဟုၣ်သုဘၣ်န့ၣ် ပှၤကွၢ်ဟုၣ်သု ဝဲဒၣ်ပဟးန့ၣ်မး, တၢ်လၢပအိၣ်အမဲရကၤကီၢ်တဘ့ၣ်တမျိုးယဲၢ် မ့ၢ်လၢတရိးန့ၣ်မး မ့ၢ်အတစဲးဘၣ်ဟီဒ်တသ့ၣ်ညါဘၣ်. လၢညါခါ COVID လီၤန့ၣ်, နလဲၤဒီး ပတၢ်ဟၢ COVID-19 န့ၣ် အဝဲလီၤန့ၣ် ပှၤတဲလၢဟဲစးထီၣ်သးလၢ တရိးဟဲကၠီၤဝဲဒၣ်မ့ၢ်ဧါ ပှၤတဲဝဲဒၣ်. တရိးဟဲကၠီၤဝဲဒၣ်ဘျီဒုဒီး နဲနမဲာ်သၣ်ဒီး နညၣ်သူဖယဲၢ် နလဲၤဆှၢထီၣ်ဖဲ pharmacy ဒီး နလဲၤဟံးကသံၣ်, ပှၤထံၣ်နၤတထံၣ်န့ၣ် ပှၤသုးဝဲပှၤသး, ပှၤလဲၤလဲလီၤက့ၤပှၤသးလၢ live လၢဃၣ်ဃၢၤတဘိ, အဘၣ်လီၤ ပှၤကွၢ်နၤလီၤဂာ်အ့ရှါ, နဆိကမိၣ်ပျးဝဲ အဃိန့ၣ်, ဟ့, ပှၤကညီလၢထုးထီၣ်တၢ်သးဝံၣ်တဘၣ်ဘျီးဘၣ်ဒါဘၣ်တဒူၣ်န့ၣ်, မ့ၢ်အိၣ်ဒဲကဝီၤပူၤန့ၣ် သုကဘၣ်ဖီၣ်အီၤ, ကဲသိး ဖဲကံန့ၣ်မ့ၢ်တၢ်မနုၤလဲၣ်, တၢ်တဒူၣ်န့ၣ် နာ်က့တၢ်သးဝံၣ်တဒူၣ်န့ၣ်န့ၣ် တလၢဘၣ်ဒ်ဒီးတလၢလံ, မ့ၢ်ထုးထီၣ်လၢအသီလၢတဘၣ်ဘျီးဘၣ်ဒါဘၣ်န့ၣ်, လၢဘၣ်ဃးဒီးလၢ အဝဲဒၣ်တၢ်လီၤရၢၢ်လီၤစၢၢ်န့ၣ် သုကဘၣ်ဖီၣ် သုအိၣ်ဒီးတၢ်ဆဲးတၢ်လၤဝဲၤကျိၤ သုအိၣ်လီၤတၢ်မတၤဒုဝဲၤကျိၤခဲလၢာ်လီၤ. မ့မ့ၢ်လၢပှၤအမဲရကၤဖိသ့ၣ်တဖၣ်အံၤ rapper တဒူၣ်အံၤန့ၣ်, ပကဘၣ်သိၣ်အီၤတမျိုး, ဘၣ်သးသးဝံၣ်တၢ်လၢ တၢ်ဝဲၢ်တၢ်ခံဧါ, သးဝံၣ်လၢကိလၤဝါကျိာ်န့ၣ်, ခီဖျိလၢကိလၤဝါဝဲဒၣ် ဝဲဒၣ်ပအိၣ်ထံကီၢ်တဘ့ၣ်ခီဒ်န့ၣ် free လီၤမး ဖဲကမၤ သးဝံၣ်အတဒူၣ်နာ်က့ဝဲတဖီၣ်ဘၣ်. အဘၣ်လၢန့ၣ်ထံကီၢ်ဝဲန့ၣ် ထံကီၢ်လၢအဝဲဒၣ်, မ့ၢ်ဘၣ်သးသးဝံၣ်ယဲသိးဒီး မ့ၢ်ဘၣ်သးတူၢ်ဘၣ်သးပှၤကညီလၢကီၢ်အမဲရကၤန့ၣ် သးဝံၣ်လၢကိလၤဝါကျိာ် သးဝံၣ်ပှၤကညီကျိာ်တဂ့ၤ. မ့ၢ်ဘၣ်သးသးဝံၣ်ပှၤကညီကျိာ်န့ၣ် သးဝံၣ်လၢအအိၣ်ဒီးအသူးသ့ၣ်အလၤကပီၤ ဒ်သိးဒီးပှၤကညီအတၢ်အိၣ်မူ မ့ၢ်ဝံၤန့ၣ် သးဝံၣ်တၢ်မ့ၢ်တဘၣ်ဘၣ် ထုးထီၣ်တၢ်သးဝံၣ်မ့ၢ်တဘၣ်ဘၣ်န့ၣ် သးဝံၣ်တၢ်တဂ့ၤ. ယဆိကမိၣ်ပှၤကညီလၢဟးသးဝံၣ်တၢ်လံၣ်တၢ်ခံတဒူၣ်န့ၣ်မး, အ creative တအိၣ်ဘၣ် ကွဲးတၢ်သးဝံၣ်တဘၣ်ဘၣ်ဖးဆါ, ထံၣ်ဝဲဒၣ် လၢဟးမၤပှၤပိာ်မုၣ်တဂၤတဂၤ မၤဝဲဒၣ်အပိၢ်စၢ်ကဲန့ၣ်ကဲန့ၣ်ဒီးက့ၤထုးဝဲဒၣ်လၢတၢ်သးဝံၣ်မး ယဆိကမိၣ်. ဒီးပှၤပိာ်မုၣ်တနီၤနာ်က့ဟးသ့အိၣ်စီၤဘၣ်သု, you don't have to proud of yourself to be acting like that ဒံဧါ. မတၤ proud သုလီၤ. တၢ်သးဝံၣ်တဒူၣ်န့ၣ် မတၤလဲၤဖံးတဂၤလဲၣ် လၢဘၣ်လဲၤသးဝံၣ်လၢစ့ၢ်ခိၣ် မတၤမးတလဲၤဖံး န့ၣ်နကိးသးလၢအစိၤဒီးဘူၣ် ယမ့ၢ်ကဲကီၢ်ခိၣ်ယၤဖီၣ်လၢ်လၢ်ထုးဒံးပှၤထုးထီၣ်တၢ်သးဝံၣ်တဒူၣ်န့ၣ် အအံၤကဲကဲအံၤ ကီၢ်ပယီၤအပူၤနသုထံၣ်ဧါ, ပှၤထုးထီၣ်တၢ်သးဝံၣ်လၢ ဘၣ်ဒိဘၣ်ထံးတၢ်ဘူၣ်တၢ်ဘါမ့ၢ်ဂ့ၤန့ၣ် လၢထီၣ်အပူၤန့ၣ် ယိၤကီၢ်ပူၤနာ်က့ကဲကဲန့ၣ်လီၤ. ထံကီၢ်တဘ့ၣ်တဘ့ၣ်န့ၣ် အိၣ်ဒီးဝဲဒၣ်အကစၢ်ဒၣ်ဝဲတၢ်ဆဲးတၢ်လၤ, မ့ၢ်ဘၣ်ဒိဘၣ်ထံးအတၢ်ဆဲးတၢ်လၤဝဲန့ၣ် အဝဲသ့ၣ်အလုၢ်အလၢ်ဝဲန့ၣ်န့ၣ် ပှၤဟံးနၤ ဥပဒေန့ၣ် မ့ၢ်ပှၤဟံးနၤအရ့န့ၣ်, ဝဲဒၣ်ပှၤကညီဒီးပကီၢ်တအိၣ်ဘၣ်ဆိဝဲ ပခိၣ်ပနၢ်အိၣ်ဒီး ထဲသ့သၢ ထဲသ့သၢ အအိၣ်လၢယိၤကီၢ်ပူၤသ့ၣ်ဂ့ၤ, ပှၤကညီဖိလၢအိၣ်လၢယိၤကီၢ်ပူၤလၢတၢ်ဂီၤခိၣ်မ့ၢ်ဂ့ၤန့ၣ် လဲၤတဲလၢယိၤန့ၣ်, ယိၤနာ်က့အတၢ်သိၣ်တၢ်သီအိၣ်လီၤ. နဝၤ အဃိန့ၣ် ယကွၢ်န့ၣ် တနီၤနီၤန့ၣ် ချီညါန့ၣ် ချီထီၣ်ထူၣ်ချီကျၢၢ်လီၤ ချီအီၣ်ထီချီတဘၣ်နီတထံၣ်လၢၤဘၣ်. ကဲသိးဒီးလၢအဝဲသ့ၣ်မ့ၢ်သးဝံၣ်မး ပှၤမၤတၢ်သ့, သုတသးဝံၣ်အနာ်က့န့ၣ် ပှၤမၤသ့တကဲလၢၤဘၣ်လံ. ခဲခဲခ့လဲၤထီၣ်လဲၤထီ အဝဲန့ၣ် ပှၤဒဲကဝီၤဖိသ့ၣ်တဖၣ်န့ၣ် အဘၣ်အိၣ်မူထွဲဒ်လဲၣ်. ဒီးပှၤကညီလၢကအိၣ်လၢကီၢ်အမဲရကၤသ့ၣ်တဖၣ်န့ၣ် သုဘၣ်အိၣ်မူဒ်လဲၣ်. လၢပှၤတဂၤခံဂၤ အဃိန့ၣ် ဘၣ်ဒိဘၣ်ထံးဝဲဒၣ် community ခဲဒီဒူၣ်ဒီထၢ နကွၢ်ဝဲယဲသိးဒီး Afghanistan န့ၣ် ပှၤ criticize အဝဲသ့ၣ်ဂ့ၤဒုးအဂ့ၤအိၣ်လီၤ. ဘၣ်ဆၣ်သနာ်က့န့ၣ် ပှၤ criticize အဝဲသ့ၣ်လီၤနထံၣ်ဧါ. Somali မုၣ်ပှၢ်လၢအဝဲထီဒါဒၣ် Democrat လၢအဝဲထီဒါဝဲဒၣ် Republican ဖုဖု Trump နာ်က့ ခီဖျိလၢအီၤတဂၤ အဝဲအဲၣ်ဒိးတဲဂ့ၤလၢ Somali ကီၢ်န့ၣ် ယဲန့ၣ်ယဲန့ၣ် အဝဲအဲၣ်ဒိး defend ဝဲဒၣ်ဝဲအကဲသိး political အ position အဝဲသ့ၣ် အဝဲဆၢထၢၣ်န့ၣ် နထံၣ်ယၤခဲခဲန့ၣ် အတၢ်ဘၣ်ဒိဘၣ်ထံးအီၤ Somali community ခဲလၢာ်ခဲဆ့လၢကီၢ်အမဲရကၤ. အဃိန့ၣ် သုဝဲပှၤကညီဖိနာ်က့န့ၣ် သုအိၣ်လၢဒဲကဝီၤပှဲၤ ပှၤကီၢ် ပှၤကီၢ် ပှၤဘၣ်သးနီၢ်ကံၣ်သုပှၤနီၢ်ကံၣ်န့ၣ် ပှၤဘၣ်သးဒုးအိၣ်သုပှၤဒုးအိၣ်န့ၣ် အဃိန့ၣ် behave ပှၤကညီလၢတ behave ဘၣ်နီၢ်ဟးထီၣ်ခဲလၢာ်လၢဒဲကဝီၤပူၤ ပှၤကညီလၢအိၣ်လၢထံဆၢကီၢ်ဆၢ အနၢ်လိၤ ပှၤဖိဒံဖိသၣ်လၢဘၣ်သးထီၣ်ကၠိတထီၣ်ဘၣ်ကၠိဘၣ် အိၣ်လၢထံဆၢကီၢ်ဆၢအိၣ်ဒီဒူၣ် တၢ်လီၢ်တၢ်ကျဲလၢပှၤကညီလၢအချီတဘၣ် အတဘၣ်အပူၤဘၣ်တဒူၣ်န့ၣ်န့ၣ် နီၢ်ဟးထီၣ်ဝဲန့ၣ် ပျဲလီၤပှၤကညီလၢအလီၢ်ကီ တၢ်အိၣ်သဒုအလီၢ်န့ၣ် အဃိန့ၣ် ဒဲကဝီၤခိၣ်နၢ်သ့ၣ်ဂ့ၤန့ၣ် မၤသုတၢ်ဖံးတၢ်မၤ, ထုးထီၣ်တၢ်သိၣ်တၢ်သီ, ဒဲကဝီၤပူၤပှၤကညီလၢသးဝံၣ်တၢ်ဘၣ်ဘၣ်သ့, မၤဟးဂီၤကညီသူသ့ၣ်လၤကပီၤ, ဘၣ်, အဝဲဘၣ်ထီၣ်ရူထီၣ်တ့ဝံၤလီၤန့ၣ် လဲၤပာ်လၢလဲၣ်ဟသုမှဲနံၤလဲၤဖီမ့ၤနီတနံၣ်, အဝဲန့ၣ်န့ၣ် အစိၤဒီးတဒူၣ်န့ၣ် အကံၢ်အကီအိၣ်ထီၣ်ခဲလၢာ်ခဲဆ့လီၤ. ဝဲန့ၣ်တၢ်သးဝံၣ်န့ၣ်မး ကထုးထီၣ်လၢမုာ်မုာ်ယုၢ်လၢ ဖိသၣ်လီၤကွၢ်လိကိးဂၤဒဲးလီၤ. လၢပှၤစံၣ်ကဘီယူၤ, ပှၤစံၣ်ကဘီယူၤ ပှၤဒုးတၢ်တဒူၣ်န့ၣ် နသးတလီၤဘှံးဒိၣ်ဒိၣ်ဘၣ်, နလဲၤသးလီၤဘှံးက့ၤလၢ ပှၤကညီလၢတဘၣ်စံၣ်ဘၣ်, တဘၣ်စံၣ်ဘၣ်ခွဲးဘၣ်တဒူၣ်န့ၣ်, နသးလီၤဘှံးက့ၤလၢပှၤကညီလၢလၢအိၣ်ဘၣ်မုာ်လံ အတၢ်သ့ၣ်ညါတၢ်သ့ၣ်ခီတအိၣ်ဘၣ်တဒူၣ်န့ၣ်, အဝဲအတၢ်အိၣ်မူန့ၣ် အိၣ်မူအံၤထီၣ် ဝံၤနကွၢ်စၢ်ပှၤဒဲကဝီၤဖိတနီၤနီၤန့ၣ် ထီၣ်ကၠိအတီၤ 10 ဖျိ, ဟးတူၢ်လဲၤတူၢ်လဲၤတူၢ်လဲၤ, တလဲၤဖီၣ်တၢ်မၤဘၣ်, တလဲၤတီၢ်ထီၣ်တၢ်မၤလၢပှၤကိးလၢဘီကိးဘၣ်, တလဲၤကဲကၠိသရၣ်ဘၣ်, တမၤတၢ်မၤလၢဒဲကဝီၤပူၤနီတမံၤမံၤဘၣ်, ဟးယီၤလဲၤယီၤလဲၤ ထီၣ်ကၠိမၤမတၤဒုလီၤ. အဃိန့ၣ် အါဒံအါဂၤန့ၣ် ပှၤယိၤကီၢ်တနီၤနီၤန့ၣ် ထံၣ်ဆံးအဝဲသ့ၣ်လၢတၢ်ဂ့ၢ်မနုၤလဲၣ်. အလါဘၣ်လဲၤထုးအီၣ်ဒၣ်, အလါဘၣ်စ့နုာ်လီၤ တၢ်အီၣ်နုာ်လီၤ, ဘျီဒုးအဝဲသ့ၣ်ဟးယီၤလဲၤယီၤလဲၤ တသိလီၤအသးဘျီဒုး ပှၤပာ်ဆံးအဝဲသ့ၣ်လၢတၢ်ဂ့ၢ်ယဲန့ၣ်ဘျီ အဝဲသ့ၣ်သးဘၣ်ဒိယ့ၣ်, တဲဘၣ်လၢပှၤတဲဆါအဝဲသ့ၣ် အဝဲသ့ၣ်ကဲအဒိၣ်ခါသဲးအဃိမး တဲဆါအဝဲသ့ၣ်အတမ့ၢ်ဘၣ်. တဘျီတခီၣ်ပှၤတဲအါန့ၣ်အဘၣ်, အဘၣ်လဲၣ်န့ၣ် လၢတၢ်အိၣ်သးအဖီခိၣ် အိ မ့မ့ၢ်လၢဖှီၣ်သံတဒူၣ်န့ၣ်မး, ဆါအီၣ်, အဝဲကလဲၣ်, အဖှီၣ်သံတဒူၣ်န့ၣ် ကတဲသု, လဲၤဘီဘီၣ်ဆါတပှၢ်, တူၢ်ငါတပှၢ်, ယီၤန့ၢ်တပှၢ် ပှၤသ့ၣ်ပှၤဝါ, ရှ့ၣ်တပှၢ်ဖုဒါ တၢ်တဒူၣ်န့ၣ်, မၤတပှၢ် တၢ်သးလၢပှၤတပိာ်ကျိၤဘၣ်တဒူၣ်န့ၣ် တဂၤခံဂၤအဃိန့ၣ်, ပှၤမ့ၢ်တဲပှၤညီလီၤဘၣ်ဃုာ်လၢအဝဲသ့ၣ်က့, ပှၤမ့ၢ်နီၢ်စံၣ်ဒီးပှၤညီဒီးဘျီန့ၣ် ကပာ်ဃုာ်လၢပှၤညီလၢအနၢ်လိၤဒီးတဒူၣ်နီၢ်ဒံး, တၢ်ဂ့ၢ်ဒီးအဝဲကဲသးလၢကီၢ်အမဲရကၤမး very similar to Thailand Karen people. အဃိန့ၣ် လၢပှၤတဂၤခံဂၤအဃိန့ၣ် ပကဘၣ်ပလီၢ်ပသး, လၢပအဃိန့ၣ် နာ်က့ပှၤမ့ၢ်ဘၣ်ကီဘၣ်ခဲပိာ်ပခံဒီး ပကဘၣ်ပလီၢ်ပသး, ပဟဲတဲဒၣ်တမ့ၢ်ပဟဲတဲလၢတၢ်သးဟ့ဘၣ်, ပဟဲတဲဒၣ်မး ပကိၢ်ပဂီၤန့ၢ်လိာ်သးအဂီၢ်. တနီၤနီၤန့ၣ် တဲဝဲ နဆိကမိၣ်န့ၣ် ပအိၣ်ဒုက္ခသည်မုာ်မးလၢ်, ပသ့ၣ်ညါဒုက္ခသည်န့ၣ် အတမုာ်ဘၣ်, ပအိၣ်ဘၣ်ယဲၢ်, ပအိၣ်ဘၣ် 15 နံၣ်ညါ အတမုာ်ဘၣ်. လၢခါန့ၣ် သုလၢညါခါသ့ၣ်နာ်က့ သုအိၣ်ဒုက္ခသည်လီၤ, အမ့ၢ်ဝဲ ပအိၣ်ဒုက္ခသည်အဃိန့ၣ် ပသ့ၣ်ညါဒုက္ခသည်တၢ်အိၣ်သး ပှၤညီလၢလဲၤကီၢ်ချၢဒုးပာ်ဒိၣ်သးသံ အဲ တမ့ၢ်ပာ်ဒိၣ်သးဘၣ်အံၤ, ဟ့ၣ်ကူၣ်ဟ့ၣ်ဖးသုဝဲ, အဘၣ်လဲၣ်န့ၣ် ဝဲဒၣ်ပအိၣ်ဖဲန့ၣ်မး ပထံၣ်ကၠိတၢ်, ပမဲာ်သၣ်ချံဒိၣ်မး, ဘၣ်သ့ၣ် experience လၢပဒိးန့ၢ်ဘၣ်န့ၣ် သုတဒိးန့ၢ်ဘၣ်ဒံးဘၣ်အဃိန့ၣ် ပတဲကျၢၤဆိသု, ပသးဟ့သုတမ့ၢ်ဘၣ်, ပတပာ်ဆံးသုဘၣ်. အဘၣ်လဲၣ်န့ၣ် ဝဲပှၤနာ်က့ ပဘၣ်ပာ်ဆံးသုန့ၣ် ပတၢ်တအိၣ်နီတမံၤမံၤဘၣ်. ပစ့တဘၣ်တအိၣ်ဘၣ်. တလါတလါပလီၤတၢ်ပစ့လၢာ်န့ၣ် ဘၣ်ဘျီန့ၣ် ပဘၣ်န့ၣ်မး မဲနၢၣ်ဒံး, ဘၣ်ဆၢန့ၢ်ပလံာ်, နစ့န့ၣ် မဲနၢၣ် 2 dollar လံ 3 dollar ဒံး. အဃိန့ၣ် ပကဘၣ်မၤစၢၤလိာ်သး, ပကဘၣ်အိၣ်ဒီးတၢ်အဲၣ်တၢ်ကွံ, ပကဘၣ်အိၣ်ဒီးတၢ်ပလီၢ်သး, လၢပတဂၤအဃိန့ၣ် သုတကဲထီၣ်ဝဲဒၣ်ပှၤအါဂၤ, ပကတဲယဲလဲၣ်, ပှၤအါဂၤအတၢ်ဘၣ်ဒိဘၣ်ထံးတဂ့ၤ. အဃိန့ၣ် စကဲမူဟဲတဲသုတဟါညါန့ၣ် ဘၣ်ဃးဒီးဒၣ်တၢ်ပြၢအဂ့ၢ်, ဒီးကၠိဖိလၢလိၣ်ဘၣ်ဒံးတၢ်မၤစၢၤ, ဒီး ဒဲကဝီၤတၢ်အိၣ်သးဒီးကီၢ်အမဲရကၤတၢ်အိၣ်သးန့ၣ် ပဟဲဟ့ၣ်ဒိးဟ့ၣ်ပလီၢ်လိာ်သး. အဃိန့ၣ် နၤလၢအဂ့ၤကိးဂၤဒဲးနီၤ, Happy Sweet December, ဘၣ်ဒ်န့ၣ် Merry Christmas coming. Thank you everybody.